Welcome to Saw Karen Storybook. ကဲ, ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, နတကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ် ယလီၤမၢ်ဒၣ်ဟုၣ်သုဒုးပှၤထီၣ်ဘးလၢတဒီနွံယါ, ခီဖျိလၢတချုးတဒါဘၣ်. အဃိန့ၣ်ဒီး ဝံသးစူၤလၢသူၣ်ဒီဖျၢၣ်သးဒီဖျၢၣ်လီၤ. ဒီးယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ်နီၤ အကူာ်န့ၣ်14ကူာ်. အဃိန့ၣ်ဒီး ပတမၤယံာ်မၤနီၢ်တဲထီတရၣ်လၢၤဘၣ်. ပကလဲၤညီလၢဖးဘံၣ်ခိၣ်ဂ့ၢ်ကျိၤန့ၣ်လီၤ. ပှၤနတဘျီန့ၣ် ပှၤဖးဘံၣ်ခိၣ်ဒီးဖးချိၣ်န့ၣ် ပျၢ်ထီၣ်ဝဲဒၣ်ပှၤမိၤဆိဖါတံၢ်ဖဲန့ၣ်ခံဂၤနာ်ခံန့ၣ် ပှၤက့ၤဒီးက့ၤ က့ၤ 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 ကထီၣ်ဘးဝဲတသီတသီဘျဲၣ်န့ၣ် က့ၤလီၤဝဲတုၤလၢတဝီပူၤနီၤ ပှၤတုၤလၢက့ၤဝဲတုၤလၢတဝီပူၤန့ၣ် ဖးဘံၣ်ခိၣ်ဒီးဖးချိၣ်န့ၣ် နဘ့ၣ်န့ၣ် ပှၤကဆူၣ်တညါရၤရၤအထိၣ်ကံၢ်ထီၣ်ညါမးတဖျၢၣ်တဖျၢၣ်တဖျၢၣ်နၤဧၢ, ဖးပျဲၢ်တူၢ်ဘၣ်ဝဲဒ်သိးလၢတဝီတဖျၢၣ်ဒီး နတၢ်အူတၢ်ပီလၢအသူတကလုာ်အကၠိန့ၣ် အတၢ်ကးအီၤနၤဧၢ, ဘၣ်ဆၣ်သနာ်က့န့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤတတဲနီတမံၤဘၣ်. မ့မ့ၢ်လၢဖါတံၢ်ဖဲန့ၣ်ခံဂၤန့ၣ် က့ၤတုၤလီၤဒုး တၢ်တီၢ်ဖျဲၣ်ဒိၣ် ဝ့ၢ်ဖှံတလးဒီးပဒူပတဝီဖျၢၣ် ဝ့ၢ်ဒီးတၢ်အိၣ်ဘှံးအိၣ်ဘှီၣ်တၢ်လဲၣ်, တၢ်အိၣ်ဘှံးအိၣ်ဘှီၣ်သ့ၣ်ညါဘၣ်, က့ၤလီၤခီ က့ၤလၢတဝီသးပှၢ်ဒီး ဒီးအသုသ့ၣ်န့ၣ် က့ၤ က့ၤ က့ၤဝဲလၢကျဲခါန့ၣ် ဘၣ်က့ၤခီဂာ်ဝဲပှၤဒၢးဖဲန့ၣ်သၢတိၢ်လွံၢ်တိၢ် တထံၣ်ပှၤကူပှၤကညီနီတဂၤဘၣ်နၤ, ထိၣ်ဖိဆီဖိတထံၣ်ဘၣ်. ဒီးတုၤလၢက့ၤဝဲတုၤလၢတဝီခၢၣ်သး ကွၢ်ဒီးဝဲပှ့ၤ, ပှၤဒူဖိတဝီဖိအိၣ်ဖှိၣ်မးဖဲန့ၣ်ဒီဖှဲး, ဝါ ဒီးမုၢ်လံၤမုၢ်ပှၢ်ဒီးသူၣ်က့သးပှၢ်ဒီးဖိဒံဖိသၣ် ဖဲန့ၣ်တဝီသးပှၢ်ဒီးခီၣ်ထံးဒီးဖီလာ်ဒီးကပိာ်ကပၤန့ၣ် ဒီးမ့မ့ၢ်လၢတဝီသးပှၢ်ဒၢးလီၢ်ခံန့ၣ် မ့ၢ်ပှၤကျီၢ်န့ၣ်အိၣ်ဖဲန့ၣ်ဃုဒုနွံဒု ပနၢ်န့ၣ်အိၣ်သၢဒုလွံၢ်ဒု ဒီးထိၣ်ဖိဆီဖိန့ၣ် ပှၤတဲထီၣ်န့ၢ်ဝဲအကရၢၢ်ကလီၢ်ဖဲန့ၣ်မုၢ်မုၢ်နီၢ်နီၢ်န့ၣ် ဝဲဖးဘံၣ်ခိၣ်ဒီးဖးချိၣ်န့ၣ်ကွၢ်ဒီး တဝီတဖျၢၣ်ဒုး ဘၣ်ဒီးတၢ်ကဲထီၣ်သးဃးဃ့ တဘျီန့ၣ် ပှၤတုၤလၢက့ၤဝဲတုၤတၢ်ဘူးထီၣ်န့ၣ် ပှၤထံၣ်လီၤဒုး ဝ့ၢ်ဒိၣ်ဖုတဝီသးပှၢ်, လၢန့ၣ်လၢန့ၣ် မိၤဆိခံန့ၣ်ခံဂၤန့ၣ် ဟဲက့ၤလံ, ဟဲက့ၤကွဲဒီးဖိဒိၣ် ဟဲက့ၤကွဲဒီးဖိဒိၣ်လံ လၢန့ၣ်လၢန့ၣ်, ပှၤသူၣ်ခုသးခု နဘၣ်မနုၤဃိလဲၣ်တဝီတဖျၢၣ်န့ၣ်န့ၣ် ပှၤနၢ်ဟူထီၣ်သါလီၤ ပှၤသ့ၣ်ညါဘၣ်ဝဲက့ၤ ဒ်သိးလၢဖးဘံၣ်ခိၣ်ဒီးဖးချိၣ်န့ၣ် လီၤဆီလၢဖးဘံၣ်ခိၣ်တဂၤန့ၣ် မံၤဟူဒိၣ်ကတၢၢ်လီၤ တၢ်တဲဝဲ, ခးတၢ်ဒူတၢ်ကိးဝဲပှၤန့ၣ်, တဘျီန့ၣ်တုၤလၢ က့ၤလီၤဝဲတုၤန့ၣ် နပှၤ တဝီသးပှၢ်န့ၣ် ဟဲထီၣ်ပိာ်ကၠိထီၣ်မဲာ်န့ၣ် ဒီးတၢ်နံၤကမုၢ်န့ၣ် တၢ်တဲအီၤဒီးဒိၣ်ဖုဧၢ, ဖှံတလးသုဟဲက့ၤတုၤလံမုၢ်, ပအိၣ်ခိးထုးပသံ နသုတၢ်ခံသီသၢသီတီၢ်ပူၤဒုး နပတမံဘၣ်လၢအမုာ်, ပတအိၣ်ဘၣ်လၢအမုာ်နီတစဲးဘၣ် ပထံၣ်ဘၣ်ထဲန့ၣ်တၢ်သံတၢ်ပှၢ်လီၤ. ဒီးတၢ်တဲအီၤဒီးဒိၣ်ဖု, နတၢ်န့ၣ်ဒုး ပှၤဒူဖိတဝီဖိဟဲအိၣ်ဖှိၣ်လၢနဒီခီၣ်ထံးလၢာ်မုၢ်, တၢ်တဲအီၤဒိၣ်ဖု, ဟဲအိၣ်ဖှိၣ်ဝဲသု, ပှၤ တၢ်ဘီၣ်သိၣ်တဒုန့ၣ် ဟဲလီၤအီၣ်တၢ်တဘျီညါဒုး, တလိၣ်နဘၣ်တဲဘၣ် မုၢ်ဟါလီၤန့ၣ် ဟဲဆှၣ်တၢ် မုၢ်ဟါလီၤဟဲဆှၣ်တၢ် အီၣ်ဒီးပှၤကူဒီးပှၤကညီ အီၣ်ပှၤကညီလၢကဒီးဖဲန့ၣ်သၢဂၤလံ. ပှၤ ပမၤတပ့ၢ်လၢၤဘၣ်နၤဧၢ, အဃိန့ၣ်ဒီးပအိၣ်ခိးကွၢ်လၢနခိၣ်န့ၣ် နပှၤ တၢ်ခံသီသၢသီတီၢ်ပူၤန့ၣ် လီၤဂာ်မးလၢတၢ်သၢနံၣ်လွံၢ်နံၣ်အတီၢ်ပူၤန့ၣ် တၢ်တဲဒီးဖိဒိၣ် နဘၣ်ပိာ်ဘၣ်ပိာ် ပှၤမၤစၢၤကွၢ်ဖါတံၢ်တထံၣ် တၢ်တဲအီၤဖိဒိၣ်, ဖါတံၢ်, ဘှဲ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 , ကဲ, ဒီးတမံၤဂ့ၤတမံၤဂ့ၤ နသုန့ၣ်တလိၣ်ဘၣ်ကိၢ်ဘၣ်ဂီၤနီတဂၤဘၣ် ပဟဲတုၤလံ ဒီးပဝဲဒီသကိးခွါဖဲခံဂၤအံၤန့ၣ် ဒီးပကမၤစၢၤသုလၢအဂ့ၤကတၢၢ်လီၤ. ပှၤဒူဖိတဝီဖိသူၣ်ခုသးခုသူၣ်ဆူၣ်သးဆူၣ်န့ၣ် တဘျီန့ၣ် တဝီသးပှၢ်န့ၣ်တဲဝဲဒံၣ်ဖိဖိလံၤန့ၣ် ဒံၣ်ဖိဖိလံၤသ့ၣ် ဖီထီၣ်မ့ၤဖီထီၣ်ထံ ပကတူၢ်လိာ်ခီၣ်ဆၢဖိဒိၣ်ခံဂၤအံၤ, ပှၤဖီအီၣ်ဖီအီ ပှၤမၤအီၣ်မၤအီန့ၢ်အတၢ်ဃဲၤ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 န့ၣ် ပှၤသုသ့ၣ်န့ၣ်အီၣ်မ့ၤအီထံဝံၤန့ၣ်ဆ့ၣ်နီၤတဲသကိးဒီးပှၤဒူဖိတဝီဖိန့ၣ် က့ၤလၢဟံၣ်လၢဃီတဘူၣ်လၢၤဘၣ်. နကနၣ်ဝဲတၢ်ရုၢ်ရုၢ်န့ၣ် ပှၤနၢ်ဖဲတဲသကိးတၢ်ခါန့ၣ် လၢတဝီဃၢၤန့ၣ် တၢ်တဲဝဲပှၤ, ပှၤဆၢထၢၣ်တဂၤနၤဧၢ, ပှၤဆၢထၢၣ်တဂၤဖျါညါမးကွ့လံ, ကွ့လံန့ၣ်, တမ့ၢ်လၢကွ့လံယဲသိးဘီၣ်သိၣ်ဘၣ်, အကူအသိးဝဲဒၣ်ရၢန့ၣ် ဖျါညါမးကွ့လံ ကွ့လံန့ၣ် နပှၤဒူဖိတဝီဖိထံၣ်ကၠိဝဲ ဟ့ၣ် တၢ်တဲဝဲ ဖိဒိၣ် ဖိဒိၣ်, နကွၢ်လၢန့ၣ်, မတၤဆၢထၢၣ်တဂၤလဲၣ်, ဖျါကွ့ကွ့ဘီဘီ ကွ့ကွ့ဘီဘီန့ၣ်, ဖါဘံၣ်ခိၣ်ဒီးဖါချိၣ်ကွၢ်ဃီၤလီၤဒုးအတၢ်လီၤမၢ်ဒီး တၢ်တဲအီၤဒီးဖဲလဲၣ် မုၢ်ဂၤဖါတံၢ်, သုပျဲယၤပှၤကူပှၤကညီဆၢဒီး ယဘၣ်ထံၣ်နီတဂၤလဲၣ်. အံၤဒီးဖိဒီးအဆၢဒီးမုၢ်ကၢၢ်ဖဲန့ၣ်ဒီးတဖျါမဲာ်ဒီးလီၤမၢ်. နဖါဘံၣ်ခိၣ်သ့ၣ်ညါဝဲလံ ဒီးဖါချိၣ်န့ၣ်, တဝီဒုးပှၤကးအီၤလၢတၢ်အူတၢ်ပီမး. ဘၣ်ဆၣ်သနာ်က့န့ၣ် သုသ့ၣ်တသဲဒံးဘၣ်, ခီကနၣ်ကွၢ်တၢ်အိၣ်သး. ပှၤတဘျီန့ၣ်ဒီးအီၣ်မ့ၤအီထံဝံၤတုၤလၢမုၢ်ဘၣ်လီၤန့ၣ်, တုၤလၢမုၢ်ဘၣ်လီၤန့ၣ် ပှၤဘၣ်ဃးလၢပိာ်တ့ၢ်ပိာ်ခွါလၢကဲဝဲမိၤဆိတရၢန့ၣ်ဒီးကတီၢ်ထီၣ်သးဒီးဃဲၤဒီးဒီဒီးကျိဒီးဝးန့ၣ်, နမၤန့ၢ်ဝဲဆိးခံန့ၣ် ပှၤဆှီလီၤညါဝဲ တခံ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 န့ၣ်, ပှၤဆှီလီၤဝဲဝးကဝီၤနၤ, မ့မ့ၢ်လၢ ဆၣ်ဖိကီၢ်ဖိလၢဒၢလီၢ်ခံတရၢန့ၣ် ဝ့ၢ်ပှၤဒွဲၣ်ကပီၤညါမ့ၣ်အူခံန့ၣ် ဝးဝးဒီးပိာ်တ့ၢ်ပိာ်ခွါန့ၣ် အိၣ်ခိးဖဲန့ၣ်ဒီးကျိဒီးဝးန့ၣ်, ဒီးမ့မ့ၢ်လၢမိၤဆိဖါဘံၣ်ခိၣ်ဒီး အတကိးခွါဖါချိၣ်န့ၣ်, နတဝီသးပှၢ်ဒီးပှၤတဝီဖိဖဲန့ၣ်ခံဂၤ ပှၤခံဂၤလၢအလဲၤပိာ်စိၤဝဲဒၣ်ဖါဘံၣ်ခိၣ်ဒီးဖါချိၣ်န့ၣ်, သုသ့ၣ်ဖဲန့ၣ်ယဲၢ်ဂၤန့ၣ်, ပှၤအိၣ်ဝဲလၢတဝီခိၣ် အဝဲအိၣ်ဝဲလၢ ပှၤခဲလၢာ်န့ၣ်အမဲာ်ညါနၤဧၢ, လၢမၤသးပှၤကရၢၢ်ဂၤဝဲတတီၤန့ၣ်အမဲာ်ညါန့ၣ်, ခီကွၢ်တနၤ ကွၢ်တၢ်ယၤခီ, ယၤခီမုၢ်ဟါလီၤကဒၢဒၢ ကဒၢဒၢကဒၢဒၢ, တုၤလၢမုၢ်ခံလီၤတုၤဘျီန့ၣ်, ပှၤဘၣ်ဃးလၢဆၣ်ဖိကီၢ်ဖိတရၢန့ၣ် အိၣ်ညါမးဘှ့ၣ်ပြံ, ဖဲန့ၣ်တၢ်ခိၣ်တၢ်ဃၢၤန့ၣ် တၢ်အိၣ်ညါမးဘှ့ၣ်ယုၢ်ကျါဒီး, ခီတၢ်ဖဲန့ၣ်တတီၤဖိလီၤဒီး, ပှၤကလံၤန့ၣ်ဟဲအူဒီးလံ နကလံၤန့ၣ်ဟဲအူန့ၣ်ယါ ဟူဟူဟူနၤ, ကလံၤန့ၣ်အူဒီးတဘျီဖိန့ၣ် ပှၤဘီၣ်သိၣ်ကၠိနာ်က့နၢထီၣ်အံၤလီၤ. ဖါဘံၣ်ခိၣ်ဒီးဖါချိၣ်ကွၢ်လီၤမဲာ်နံၤကမူၣ်ကမူၣ်, ဒီးဖိဒိၣ်, ဒီးတၢ်နၢမးလၢဘီၣ်သိၣ်ကၠိတဘၢဘၢအံၤ, သုကွၢ်လီၤသုမဲာ်သုနံၤယါလဲၣ်. တၢ်တဲအီၤဖါတံၢ်, အဝဲဒုးကတဲယၤလၢထါ, တမ့ၢ်လၢပှၤသးပှၢ်တဲဝဲအိၣ်ဆၢန့ၣ်ထံထီၣ်တဂ့ၤ, ထံထီၣ်ထံတုၤနုၤယီၤဒ့ မၤလီၤက့ၤနသးတသ့ဘၣ်, အဝဲတမ့ၢ်ဘၣ်, ဘၣ်သးထံၣ်လၢကစၢ်, မ့ၢ်ထံၣ်လၢကစၢ်ဘုကွၢ်ကဂ့ၤနၤ. ပှၤတဘျီန့ၣ်အဝဲခီ ခီခီတၢ်ဖဲန့ၣ်တတီၤဖိဒီး, ကလံၤန့ၣ်ဟဲအူဖဲန့ၣ်တၢ်, တုၤလၢအတၢ်လီၤမၢ်လီၤဒုးန့ၣ် အိၣ်က့ၤဝဲဒ်သိးဒီးနၢမၢအသိးန့ၣ်, တဘျီဖိန့ၣ်လၢတဝီနၢ်ပၤထံးန့ၣ် တၢ်ဟဲစံၣ်သီၣ်တခါနၤဧၢ, ထူးထါထူးထါ, ဝဲ, မၤစၢၤက့ၤ, ဝဲ, မၤစၢၤယၤက့ၤ, မၤစၢၤယၤတိ တိယၤက့ၤ မတၤတဂၤစံၣ်ကိးလၢမုၢ်ဟါလီၤဂၤလီၤ. တဘျီအဃိဒီးတၢ်ခိးပာ်အၢထီၣ်န့ၣ်, ပာ်အၢထီၣ်လၢဖါတံၢ်ဂၤနၤ, အဖါတံၢ်ဂၤန့ၣ် ကဘၣ်လၢ 60 လံနၤဧၢ, ပှၤတဘျီဒီးတဝီသးပှၢ်န့ၣ်ထံၣ်ဒီး ဟ့ဟ့ဟ့, တၢ်အဝဲဖးအုးမးဆၢဖုၣ်နၤ, ဝဲကွၢ်ဖါတံၢ်ဂၤန့ၣ် နဆ့ကူဆ့ကၤညၣ်သံညၣ်ပြဲၤနၤဧၢ, နတဘျီနၤဝဲတုၤလၢဟဲကဲတုၤဖဲန့ၣ် ပှၤဒွဲၣ်ကပီၤဝဲဆိခံလီၤ ပှၤကွၢ်ဖျါန့ၣ် ပှၤဒူဖိတဝီဖိလၢထံၣ်ဖးညါ ပှၤဖုးမးဆၢဖုၣ်နၤ အ့ ကမ့ၢ်သးဖါတံၢ်ဂၤအံၤ သးပှၢ်ဂၤအံၤ ဘီၣ်သိၣ်အီၣ်လၢတဟါခီန့ၣ်လံဒီး, ဟဲက့ၤပာ်အၢထီၣ်ဃီကလီၤ. တဘျီန့ၣ် တဝီသးပှၢ်န့ၣ်တက ဝဲဒၣ်တဲအီၤဒီးပလီၢ်ဖါတံၢ်, ဝဲ ဒီးကမ့ၢ်သးဘီၣ်သိၣ်အီၣ်တၢ်ကဝဲၤကဲအိၣ်နၤလၢာ်လံဒီး နဟဲက့ၤပာ်ထီၣ်အအံၤ တၢ်တဲအီၤပၢ ဖိဒိၣ်သ့ၣ်ကလံၤသ့ၣ်ဧၢ, မၤစၢၤဖါတံၢ်က့ၤ, ပှၤတဲလၢဘီၣ်သိၣ်အီၣ်တၢ်ကဝဲၤအီၣ်တဂ့ၤ, ဘီၣ်သိၣ်အီၣ်တၢ်ဝဲၤအီၣ်တချုးဘၣ်နၤဧၢ, မၤစၢၤဖါတံၢ်က့ၤ, မၤစၢၤဖါတံၢ်က့ၤ. ပှၤအဝဲကိးပသူဝဲန့ၣ် မ့မ့ၢ်လၢ တဝီသးပှၢ်န့ၣ် အဝဲဂဲၤဆၢထၢၣ်နၤ ဂဲၤဆၢထၢၣ်ဒီးကလဲၤဃီစံၣ်ဒီး ကလဲၤအီၣ်ဒီးန့ၢ်ဝဲတၢ်ကရၢၢ်န့ၣ် ပှၤဒူၣ်ဝဲကရၢၢ်န့ၣ် တမ့ၢ်လၢထီထဲန့ၣ်ညါယံၤဘၣ်, ဘၣ်ဆၣ်သနာ်က့န့ၣ် ပှၤဒူၣ်ဝဲကပီၤဆိခံန့ၣ်အါဃီ, အဝဲဂဲၤထၢၣ်ဒီးဆိကမိၣ်ဝဲကလဲၤဃီနၤ, ဖါဘံၣ်ခိၣ်န့ၣ် ယိတပျုၢ်ဝဲဆ့ကၤန့ၣ် တၢ်တၢ်ဖါတံၢ်ဖါတံၢ် အိၣ်ခိးအိၣ်ခိးအိၣ်ခိး, နခီတစဲးဖိ, နတဲဖါတံၢ်ဂၤအံၤဘီၣ်သိၣ်အီၣ်လၢမဟါတဟါခီန့ၣ်လံ မ့ၢ်တပှၢ်တၢၢ်ယၤ ပှၤထံၣ်လၢဝဲမဲာ်သးချံယၤ, အတၢ်တဲအီၤပှၤထံၣ်ဝဲသု, အဒံၣ်ဖိဖိလံတၢ်အၢလၢာ်ကၠီဒီး ဘျီန့ၣ်သုသ့ၣ်က့ၤန့ၣ် ဟံးန့ၣ်ကွၢ်ဝဲန့ၣ်, သ့ၣ်ညါဝဲလံ, ကွၢ်ဃီဖါဘံၣ်ခိၣ်မဲာ်န့ၣ်, အတၢ်ဒီးဘျဲၣ်ခွါ, နကမၤယၤလီၤ, ဖါဘံၣ်ခိၣ်တဲအီၤ, နမၤဒ်လဲၣ်မၤဒ်လဲၣ်သ့ၣ်ညါဘၣ်ကဲ ကကမီထံ, တဘျီန့ၣ်ဖါဘံၣ်ခိၣ်ဂဲၤန့ၣ်, နဖါဘံၣ်ခိၣ်လဲၤဃီညါဖျိဖျိ, ဖါဘံၣ်ခိၣ်ကွၢ်ဃီဒၣ်ဖါတံၢ်ဂၤန့ၣ်မဲာ်တဘူးတယံၤန့ၣ်, ကဲတၢ်တဲအီၤဖါတံၢ်ဧၢ, နီၢ်ကီၢ်ဒ်လိၤလၢဘၣ်ကိးနၤလၢဖုလံနၤအံၤ, ကဲ တမံၤဂ့ၤတမံၤဂ့ၤနီၤ နကဲကၠီၤသူမတၤကၠီၤဝါမတၤန့ၣ် တလိၣ်နဘၣ်ဟဲပလၢၢ်သဲကၠးဟဲလံာ်ဟဲလီၤလီၤအီၣ်ဝံၤအီၣ်ပှၤတဂ့ၤ, နဘၣ်သးထံၣ်သးလၢနမိၢ်ပှၢ်, လိၣ်ကဲထီၣ်သးလၢနမိၢ်ပှၢ်, အဃိန့ၣ်န့ၣ်, တၢ်ဒိတၢ်မၠိဝဲန့ၣ်, နကဟဲအီၣ်လံာ်အီၣ်လီန့ၢ်ပှၤဒူဖိတဝီဖိ နကဟဲမၤသံမၤဝီပှၤဒူဖိတဝီဖိ တၢ်မ့ၢ်တၢ်ဘၣ်လၢၤဘၣ် ကဲထီၣ်ဝဲတၢ်ဒဲးတိၢ်တၢ်ဒဲးဘးလၢနဂီၢ်ရၤမး ပှၤတဘျီန့ၣ် ပှၤဒူဖိတဝီဖိတရၢကွၢ်တၢ်ဘျါဘျါအံၤ, ဒီးဖိသၣ်ဂၤမၤကဒီးမနုၤလဲၣ်, ပှၤတဲအီၤဒိၣ်မုၢ်ပှၤဒိၣ်ဖုပှၤ, တဲတဂ့ၤတဲတဂ့ၤ, တၢ်န့ၣ်မိၤဆိဖးဒိၣ် အကမၤမတၤလဲၣ်န့ၣ် အသ့ၣ်ညါဝဲလီၤ. တဘျီဒီးတဝီသးပှၢ်ဃီဒီး လီၤကမၢကမၣ်က့ၤနၤ, ပှၤတဂၤလဲၤတဲဖါတံၢ်ဂၤဒီးပသ့ၣ်ညါသ့ၣ်ခီလိာ်သးဒီး အဝဲနာ်က့အကစၢ်န့ၣ် ထၢမံၤထၢဘၣ်သးက့ၤ နဒ်သိးလၢတသ့ၣ်ညါလၢတၢ်လီၤတံၢ်လီၤဆဲးဘၣ်, ဘၣ်မနုၤအဃိလဲၣ်, ဘၣ်ဒီးပှၤတၢ်အူတၢ်ပီအကၠိတယါတဘၣ်က့ၤဘၣ်. အီလၢနတဂၤန့ၣ် တၢ်ထုးလီၤညွဲၤသးလံ, တၢ်တဲအီၤပှၤဖိဒိၣ်ဧၢ, မၤစၢၤဖါတံၢ်က့ၤ, ပျဲဝဲလီၤကွၢ်ဖါတံၢ်လၢပှၤကရၢၢ်ပူၤနီတဂၤက့ၤနၤ, နဖါတံၢ်အိၣ်တၢ်ချၢဃံပျံၤတၢ်ဒိၣ်လဲၣ်လဲၣ်နၤ, ဖါဘံၣ်ခိၣ်တဲအီၤကဲဖါတံၢ်ဧၢ အအံၤန့ၣ်နီၤ ယတဲနၤလၢတၢ်မုာ်တၢ်ခုၣ်လၢကျဲလၢအမုာ်အယၢၢ်ပူၤလီၤ, ယဘၣ်သးထံၣ်လၢနမိၢ်ပှၢ်လီၤ. နမ့ၢ်တလိၣ်ထီၣ်နသးဘၣ်န့ၣ်နီၤ ယကမၤနၤတပှၢ်တၢၢ်လီၤ. ဒီးတုၤလၢယမ့ၢ်မၤနၤန့ၣ် နတဘၣ်တဲလၢယအၢယသီတဂ့ၤ. ယဲဒၣ်န့ၣ်ဘၣ်ဃးလၢတၢ်အၢတၢ်သီတၢ်ပလၢၢ်သဲကးကဲဘၣ်ဒီး နတမ့ၢ်လၢနခီဖျိယၤကန့ၢ်ဘၣ်. အဃိန့ၣ်ကဲ လိၣ်ထီၣ်နသး. ပှၤဒူဖိတဝီဖိတနၢ်ပၢၢ်ဘၣ်နၤဧၢ, အ့ဟ့ မ့ၢ်ပှၤတဂၤမၢကဒီးဖါတံၢ်ဂၤန့ၣ် လိၣ်ထီၣ်သးလၢမတၤလဲၣ်နၤ. တဲဒီးတဲ တဲတဲတဘ့ၣ်အဃိန့ၣ် ပှၤဖါတံၢ်ဂၤန့ၣ် မဲာ်သးထီၣ်ဂၢၢ်လံနၤဧၢ. ဖါတံၢ်ဂၤန့ၣ် မဲာ်သးထီၣ်ဂၢၢ်ညါ ပှၤကနီၤလံ. လၢကနီၤတဘျီဃီန့ၣ် ဖါဘံၣ်ခိၣ်နာ်က့တၢ်ကၠီၣ်ကျိလၢစုဒုလီၤဝဲ. ဖါဘံၣ်ခိၣ်န့ၣ် တၢ်မ့ၢ်သးကျိဒုတမ့ၢ်ဒ်သိးလၢကျိချံပှၤသးတၢ်အူတၢ်ပီဘၣ်, ကဲဝဲကျိချံမုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်သနာ်က့န့ၣ် ဖါဘံၣ်ခိၣ်န့ၣ် ခီဖျိလၢကၠိဆူၣ်ပှၤတဂၤန့ၣ် နီၢ်တၢ်ဂ့ၤအိၣ်လၢအိၣ်ဖျဲၣ်လီၤခါလံဧါ, အိၣ်ဖျဲၣ်လီၤပာ်တၢ်ဂ့ၤန့ၣ် ကၠိဆူၣ်နၤ ဖါပျဲၢ်ဂီၢ်ဃီဝဲကျိလၢ အဝဲပှၤကရၢၢ် အဟ့ၣ်အဟိဃ့ဝဲန့ၣ်, ဖါပျဲၢ်ဂီၢ်ဃီဝဲကျိဝဲန့ၣ် လၢနတဂၤထိၣ်ကနီၤဒီးသးန့ၣ် မဲာ်သးချံထီၣ်ဂီၤ ကွၢ်ဃီဝဲဖါဘံၣ်ခိၣ် လၢကွၢ်ဃီဖါဘံၣ်ခိၣ်န့ၣ် ပှၤဂီၢ်ဃီကျိလိၤလိၤဒီးမဲာ်ပာ်ခိၣ်ဒီးမဲာ်ပာ်ခိၣ်န့ၣ် ဖါဘံၣ်ခိၣ်ခွဲးလီၤထံကျိပီဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်တထံၣ်ဃီန့ၣ် နမ့မ့ၢ်လၢဖါတံၢ်ဖဲန့ၣ်တဂၤန့ၣ် ဝ့ၢ်ဆိလီၤသးတဘျံးဃီလၢဘၣ်ခီဖးန့ၣ် ကဲထီၣ်ဝဲလၢဘီၣ်သိၣ်န့ၣ် ကိးပသူပှၢ်သ့ဝဲဖဲန့ၣ်ခံထံၣ်န့ၣ် ဝ့ၢ်လီၤကလၢာ်လၢတဝီပူၤန့ၣ် ပှၤဒူဖိတဝီဖိန့ၣ်ပှ့ၤ နဟူဝဲလၢဘီၣ်သိၣ်ကလုာ်ကီးန့ၣ် နပျံၤတၢ်ဖုးတၢ်ပှ့ၤ သံန့ၢ်ကၢ်ချံလီၤဝဲသးန့ၣ် တဘျီန့ၣ်မ့ၢ်ဘၣ်ဃးလၢပိာ်တ့ၢ်ပိာ်ခွါလၢကဲဝဲမိၤဆိလၢသူၣ်ဒူသးဒူထီၣ်န့ၣ် ဟဲကီက့ၤညါ တၢ်တီဝ့ၢ်ဝ့ၢ်ဝ့ၢ် ဝ့ၢ်ပုၢ်ဒ့ ဝ့ၢ်ဘိဒိၣ် ဖျဲဖျဲဖျဲ ဘီၣ်သိၣ်ကလုာ်သီန့ၣ် တဘျီန့ၣ်ပှၤကွၢ်ဘီၣ်သိၣ်န့ၣ် ရၤအံၤဂီၤဖဲန့ၣ် ခံကုာ်သၢကုာ်န့ၣ် ဂၢၢ်တဘၣ်နီတမံၤဘၣ်နၤ. အမိၤဆိဖါဘံၣ်ခိၣ်ဒုး ဘၣ်ဒီးခးဝဲဒ်တမ့ၢ်လၢကတီၤလီၤဝဲလၢကခးဆူၣ်ခးဆါဘၣ်, ဂဲၤလိာ်ကွဲဝဲ မၤဖှံဒီးဒ့ၣ်ဖိညၣ်ဖိသးယါန့ၣ်န့ၣ်, တဘျီန့ၣ်န့ၣ် ဖါဘံၣ်ခိၣ်နာ်က့ဂၢၢ်ထီၣ်က့ၤလီၤ. ကွၢ်ဝဲဆိကမိၣ်ဝဲဘီၣ်သိၣ်ဒုးကဟဲကီးဒံး မ့ၢ်ဟဲကီးဖါဘံၣ်လၢဖါချိၣ်ကယါဝဲဒံးဆိကမိၣ်, ဘၣ်ဆၣ်သနာ်က့ဘီၣ်သိၣ်ဒုးန့ၣ် နဂၢၢ်လီၤဒုးကွၢ်ထံဝဲဖါဘံၣ်ခိၣ်ဒီးဖါချိၣ်န့ၣ်တဘျါဖိ, ကွၢ်မဲာ်သးချံအိၣ်မၢယုၢ်ကျါန့ၣ်, တအီၣ်ဂီၤသးလၢဘၣ်ခီဘၣ်ဒီး ခံကဒၢလီၤ. မးနၤ ဝ့ၢ်ပှၤဒူဖိတဝီဖိန့ၣ် ဒီးတဝီသးပှၢ်ကတၢၢ်န့ၣ်အံၤ နဒီးမ့ၢ်ပဒိၣ်ဖုတဂၤမ့ၢ်အကဲဘီၣ်သိၣ်ဟါဟု, ဝ့ၢ် တအဲၣ်ဒိးဖှဲးသီၣ်ဖဲန့ၣ်နံၤနူနံၤနူန့ၣ် တဘျီဖိန့ၣ် ဖါဘံၣ်ခိၣ်န့ၣ် ဟ့ဟိ တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, ဖိဒိၣ်သ့ၣ် ကၢ်လံၤသ့ၣ် ပုၢ်ဒ့သ့ၣ် မိၢ်သ့ၣ်ပၢ်သ့ၣ် တဝီသးပှၢ်, ပတုာ်ပတုာ်သုတဲအါတၢ်ပှဲၤန့ၣ်ဘၣ်လံ. ဘၣ်ဃးလၢတၢ်ကွ့လ့တဒုန့ၣ် တမ့ၢ်ဝဲဒၣ်လၢဖါတံၢ်သးပှၢ်လၢသုတဲအသံတဂၤန့ၣ်ဘၣ်, တမ့ၢ်ပှၤတဂၤန့ၣ်ဘၣ်, ဒီးတမ့ၢ်ပှၤတဂၤန့ၣ်မတၤလဲၣ် ဖိဒိၣ်, ဟု, နတဝီတဖျၢၣ်အပူၤန့ၣ် လိၣ်ထီၣ်သးမုၢ်ကဒီးအီၤဒီး နတဲဒ်ဧါ, တၢ်တဲအီၤကဲ, ယကစံးပၠးနသုတထံၣ်, ဘၣ်ဃးလၢသုဒူသုသဝီန့ၣ် နီၢ်တၢ်ပလၢၢ်သဲကးတၢ်ကးအီၤလၢ တၢ်အူတၢ်ပီလၢအသူ, တၢ်အူတၢ်ပီအကၠိန့ၣ် အိၣ်ဝးတရံးသုဒူသုသဝီ, အဃိန့ၣ်ဒီး တၢ်ဟဲလံာ်ဟဲလီန့ၣ် နသုဒုန့ၣ် တၢ်မၤလီၤ. အဝဲအံၤန့ၣ် တဝီတဖျၢၣ်လၢသုအိၣ်အံၤ သုဘၣ်ကွၢ်ဆၢၣ်မဲာ်တၢ်ဒံး သုတဲလၢဘီၣ်သိၣ်တၢ်ကဝဲၤန့ၣ် တမ့ၢ်ဒ်သိးဒီးဘီၣ်သိၣ်မုၢ်ဆ့ၣ်မုၢ်ဂီၤ ဘီၣ်သိၣ်ပှၢ်ပူၤ ဘီၣ်သိၣ်န့ဆၢၣ်ကဲထီၣ်သးဘၣ်, တမ့ၢ်လၢဘီၣ်သိၣ်ကလီကလးဘၣ် ကဲဝဲဘီၣ်သိၣ်လၢအဝံအနါ, နီၢ်ပှၤလၢအအိၣ်ဒီးဘီၣ်သိၣ်တၢ်အူတၢ်ပီ, ဂဲၤဝဲ, ဒီးထံသူၣ်သးတန့ၢ်ဘၣ် မၤကမၣ်ဘၣ်တၢ်အတၢ်သိၣ်တၢ်သီ, ဒီးကဲထီၣ်ဒီးဝံထီၣ်နါထီၣ်က့ၤ, ဝံပှၤဒူဖိတဝီဖိပျံၤတၢ်လံ. တဘျီန့ၣ် ဖါဘံၣ်ခိၣ်န့ၣ်တဲအီၤ နတလိၣ်သုပျံၤဘၣ်, မုၢ်ကၢအံၤန့ၣ် ယမၤလိာ်ကွဲလီၤ. တၢ်တဲအီၤဒီးဖိဒိၣ် နမၤလိာ်ကွဲကလဲၣ်, နတမၤနီၢ်ကီၢ်လိၤ နမၤနီၢ်ကီၢ်ဒီးဝံၤဝဲတဲတဲဒီး, နလဲၤမၤလိာ်ကွဲကဒီးကန့ၣ် ကွဲကအ့ၣ်ပှၤလၢခံ, ဖးချိၣ်လီၤလၢတၢ်ကပၤန့ၣ် တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, ဘၣ်ဆၢနီတမံၤ no perfect ကအိၣ်ဖဲဒီဒီတဂၤညါ, ယၤဒီးယတကိးခွါဖါဘံၣ်ခိၣ်န့ၣ်အိၣ်ဖဲလီၤ, တလိၣ်သုဘၣ်ကိၢ်ဘၣ်ဂီၤတဂ့ၤ, ခိးကွၢ်လၢခဲမုၢ်ဆ့ၣ်ဟါခီတခီမး, ဘျီန့ၣ်န့ၣ် ပှၤဒူဖိတဝီဒီးမၤသးသူၣ်ကလၢၤသးကလၢၤထီၣ်ကဲန့ၣ်, နတၢ်ဒဲးဝဲဒၣ်ပှၤ ဖးဘံၣ်ခိၣ်ဒုတမၤယံာ်မၤနီၢ်သးဘၣ်, ကဲတၢ်တၢ်အီၣ်ဖျဲၣ် မုၢ်ဂၤသ့ၣ်ဖါတံၢ်သ့ၣ်ဘၣ်ဃးပိာ်တ့ၢ်ပိာ်ခွါလၢအိၣ်ဒီးကျိဒီးဝၣ်န့ၣ်, နသုကျိချံပှာ်သးတရၢန့ၣ်ကဲ ဟဲကၠီလၢတထံၣ်, ကကဆူလၢနသုအသးတထံၣ်, အဖးဘံၣ်ခိၣ်နာ်က့ တၢ်အူတၢ်ပီဖးန့ၢ်ယံာ်လီၤ. တဘျီန့ၣ် ပှၤဟဲဟ့ၣ်အီၤလိာ်ချံဖဲန့ၣ် အိၣ်တဂၤန့ၣ် ယဲၢ်ဖျၢၣ်အဃုဖျၢၣ်အဖျၢၣ် 10 ယၤန့ၣ်, တဘျီန့ၣ်အဝဲလဲၤထီၣ်ဝဲလၢပှၤဒၢးပူၤန့ၣ်, ကဲတၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်ဧၢ, ကကဟံးန့ၢ်တၢ်အိၣ်ဘှံးအိၣ်သါ, ဒီးကကမၤတၢ်ဖဲအံၤတမံၤ တဘၣ်ကိးယၤတဂ့ၤ, သုမ့ၢ်လိၣ်ဘၣ်လီၤဒီးတၢ်တမံၤမံၤန့ၣ် လဲၤသံကွၢ်လၢယတကိးခွါဖးချိၣ်အီၤ, နဖးချိၣ်အီၤဒီးခိးဝဲကျဲလၢ တၢ်မဲာ်ညါဖဲန့ၣ်တဝီသးပှၢ်န့ၣ်, တဘျီန့ၣ်အဝဲထီၣ်ဒၢးပူၤန့ၣ်, ဖးဘံၣ်ခိၣ်န့ၣ်ထီၣ်ဝဲလၢဒၢးပူၤဝံၤန့ၣ် န့ၢ်ဝဲပှၤလိာ်ချံရၢနၤတၢ် ပှၤဖးအါညါယံၤနၤဧၢ, တၢ်ပှၤအိၣ်မ့ၢ်ဖဲန့ၣ်နွံဂၤ ဃုဂၤနွံဂၤညါန့ၣ်, ပှၤအဝဲလူလီၤဝဲလၢတဘံၣ်ပူၤဃဲ လူလီၤလၢတဘံၣ်ပူၤန့ၣ်, ဖးပျဲၢ်န့ၣ်မၤန့ၢ်ဝဲဘျၢၣ်န့ၢ်ဝဲထံဝဲန့ၣ်တခွးဝဲ အဝဲသ့ပျီဝဲလိာ်ချံရၢလၢထံကၢ်နၤယံၤလီၤနၤဧၢ, နီၢ်သ့ကဆှီဝဲ ပှၤရူးဝဲထံအူထံပီခဲလၢာ်လီၤ. ပှၤတုၤလၢအဝဲမၤဝံၤန့ၣ်, ဒွဲၣ်ကပီၤဒီးနၤဝဲ အဝဲထုကဖၣ်သးကမဲာ်တၢ်နံၤနူၤနံၤနူၤနံၤနူၤဝဲန့ၣ် ပှၤဆးလီၤဝဲအသးသမူလံ, ပာ်အၢလီၤဝဲဘၣ်ဃးလၢကလုၢ်ထးခိၣ်, ဒ်သိးလၢတၢ်အူတၢ်ပီ, ပှၤဝဲပၢလီၤပှၤရူးဒီးရူးတပျ့ၤ တပျ့ၤ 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 တပျ့ၤတၢ်ဒီး ဒီးတနၤတုၤလၢမုၢ်ဝါန့ၣ် နတုၤလၢမုၢ်ဝါတဘျီဒ်န့ၣ်, ပှၤဆးလီၤန့ၢ်ပှၤဒူဖိတဝီဖိတရၢန့ၣ် ကျိချံပှၤသးဝံၤလီၤဒုး, ဘၣ်ဃးလၢပှၤတ့ၢ်ပိာ်ခွါတရၢန့ၣ် န့ၢ်က့ၤကျိချံပှၤသးဆဲးထီၣ်ဝဲဒ်နၤဧၢ, တၢ်လီၤဝဲထုးထုးထုး, ကဲ, တဘၣ်နီတမံၤဘၣ် မုၢ်ဂၤသ့ၣ်ဖါတံၢ်သ့ၣ်, အဃိန့ၣ် တနံၤညါဒုးနသုက့ၤလၢနသုဟံၣ်သုဃီဃီ, အဃိန့ၣ် နသုက့ၤမ့ၢ်ဝံၤန့ၣ် တလိၣ်နသုလဲၤလၢခုးလၢသံၣ်ဒံးဘၣ်, အိၣ်လၢတဝီတဖျၢၣ်အပူၤ တနံၤညါန့ၣ် ကကဆှၣ်ဒီးတဝီတဖျၢၣ်နွံဝီ နဘၣ်မနုၤအဃိလဲၣ် တဝီတဖျၢၣ်န့ၣ်ဒီး တမ့ၢ်လၢတဝီဒိၣ်က့ဘၣ်. တဘျီန့ၣ်န့ၣ် ဖးဘံၣ်ခိၣ်န့ၣ် တချုးလၢဆှၣ်ဝဲတဝီနွံဝီဘၣ်န့ၣ်, အဝဲလိၣ်ဘၣ်တၢ်မၤစၢၤလၢတဝီသးပှၢ်ဒီးတဲဝဲကဲ တံၤသဝီသးပှၢ်, တနံၤညါန့ၣ် ပကဆှၣ်တဝီနွံဝီ, ဖဲန့ၣ်ပဆှၣ်တဝီအခါန့ၣ် ဘၣ်ဃးလၢနဒံၣ်နဖိနဖိနလံၤန့ၣ် မၢဝဲဒၣ် ဘၣ်ဃးလၢအသ့ၣ်မုၢ်ဝၣ်မုၢ်မ့ၢ်အိၣ်န့ၣ် ဟဲစူၤပာ်ဃာ်လၢနဒၢးခီၣ်ထံးဖဲန့ၣ်တပူၤ လၢပှၤလၢတသီဂီၢ်လၢန့ၣ် ခဲမနၤန့ၣ် ပကပူၤဒီးမ့ၣ်အူဒီဒီနၤလီၤ. တကးဒံးဘၣ်န့ၣ် ဘၣ်ဃးလၢပှၤကညီလၢအအိၣ်ဒီးဝၣ်ကျီပာ်ဝဲဝၣ်မ့ၢ်အိၣ်န့ၣ် မၢကိးဝဲဒၣ် ဝၣ်န့ၣ်မၤဝဲ အဝဲ နွံပျၢ်, မၢမၤဝဲနွံပျၢ်မ့ၢ်ဝံၤန့ၣ် ကိးအီၤနွံက့ မ့ၢ်ဝံၤန့ၣ် ပကဒူၣ်တဝီတဖျၢၣ်တနံၤဃီလီၤ. တဝီဒီးပကမၤလၢဃူဃူလီၤ. ပကဒူၣ်အဆၢန့ၣ် ပကပာ်အီၤတချံတချံတချံ, ဒီးပကပာ်ဟိကျဲန့ၣ်တဘိလီၤ. မ့ၢ်ဝံၤန့ၣ် မၢပှၤဒူဖိတဝီဖိန့ၣ် ကတဲာ်ကတီၤဘၣ်ထူၣ်, ထူၣ်န့ၣ်ကဘၣ်မ့ၢ်လၢထူၣ်ဝါလီၤ. ထူၣ်ဝါန့ၣ် မၤပာ်န့ၢ်သးနီၤ ပှဲၤကတံၤတဖျၢၣ်အံၤ ဖးဘံၣ်ခိၣ်န့ၣ် မၤလီၤဝဲဃဲဃဲ order လီၤတလီၤကၠီဒီး ပှၤလဲၤ order လၢမ့ၢ်ဒါနိၣ်ယံၤဘၣ်, ဖးန့ၣ် တဘျီန့ၣ်န့ၣ်တုၤလၢ မၤလီၤဝဲတဝီသးပှၢ်ဝံၤန့ၣ်, တဝီသးပှၢ်န့ၣ် ပှၤ လဲၤဝဲလၢပှၤဟံၣ်ဖဲန့ၣ်တဖျၢၣ်ခံဖျၢၣ်ဝံၤန့ၣ် ပှၤတဲလီၤဒုးတၢ်တဲဝဲညၣ်အုၣ်တဘ့ၣ်အုၣ်ဒီချံလီၤ. နတုၤလၢပှၤသ့ၣ်ညါဝဲလီၤန့ၣ် ဖးဘံၣ်ခိၣ်ဒီးဖးချိၣ်တဝီသးပှၢ်ဒီးပှၤမိၤဆိဖဲန့ၣ်အိၣ်လွံၢ်ဂၤယဲၢ်ဂၤန့ၣ် ဟးဆှၣ်ဝဲတဝီန့ၣ်, ဖဲန့ၣ်ဟးဆှၣ်ဝဲတဝီအခါန့ၣ် ဖးဘံၣ်ခိၣ်န့ၣ် တမ့ၢ်ဟးဆှၣ်တဝီယိဘၣ်. ဖးပျဲၢ်မၤန့ၢ်နီၢ်နီၢ်က့တဘိ, အဝဲတီၢ်ဝဲလၢစံနၤဧၢ, အဝဲကဝီၤဝဲလၢစံန့ၣ် ကဝီၤဝဲတခီခီ တီၢ်တၢ်ဖျီဖျါ ဖျါဖျါခီခီ ပှၤ တပျ့ၤ တပျ့ၤတပျ့ၤန့ၣ် ပှၤဒူဖိတဝီဖိန့ၣ်ဃူမး, ပှၤယီၤပာ်ဝဲသ့ၣ်မုၢ်ဃိဝါသ့ၣ် ဝၣ်တနီၤဒီးကိးတနီၤ ပှၤမၤတနီၤဒူၣ်ဒီးတနီၤန့ၣ်, တပျ့ၤတပျ့ၤဝဲတုၤလၢ မုၢ်ဟဲထီၣ်နၤ, တုၤလၢမုၢ်ဟဲထီၣ်တုၤတဘျီဒ်န့ၣ် နတၢ်ဝံၤဆှၣ်ဖဲန့ၣ်ဝၣ်နွံဝီ, ဝံၤန့ၣ် တဝီသး ဖးဘံၣ်ခိၣ်န့ၣ်တဲဝဲကဲ တံၤသဝီသးပှၢ်ဧၢ, အအံၤန့ၣ် တလိၣ်နဘၣ်ကိၢ်ဘၣ်ဂီၤလၢၤတဂ့ၤ, ဘၣ်ဃးလၢနတဝီတဖျၢၣ်ဒုး ပှၤဆးဝဲတၢ်အူတၢ်ပီ ပှၤကဝီၤတ့ၢ်ဝဲလၢတၢ်အူတၢ်ပီအသူတရၢဒုး ပဃဲၤလီၤက့ၤလၢာ်လံ, လီၤမၢ်လၢာ်လံ. တဘျီန့ၣ် အဝဲက့ၤလၢတဝီပူၤနၤ က့ၤတုၤလၢတဝီသးပှၢ်ဒီးခီၣ်ထံးန့ၣ် ပှ့ၤဝၣ်န့ၣ်အိၣ်ညါမးဖဲန့ၣ်တဘျုးပူၤညါနၤဧၢ. ဖးဘံၣ်ခိၣ်တဲဒၣ်ဝဲကဲ တၢ်တဲအီၤကၠီသ့ၣ်နီသ့ၣ်မုၢ်ဂၤသ့ၣ်ဖါတံၢ်သ့ၣ် ပကထိၣ်ဃူထိၣ်ဖိးလီၤပသး, တၢ်အၢတၢ်သီပမ့ၢ်ဘၣ်သးစ့ကၤလၢချ့န့ၣ် ပကဘၣ်ထိၣ်ဃူထိၣ်ဖိးဘျး ပကဒူၣ်တဝီတဖျၢၣ် တဝီန့ၣ် သုကဘၣ်ဒူၣ်အီၤဖဲန့ၣ် ကကဝီၤစံဖဲန့ၣ်အလီၢ်လီၤ. သုမ့ၢ်ကွၢ်န့ၣ် ကကဝီၤလီၤစံန့ၣ် အလီၢ်ဖျါလီၤ. အဃိန့ၣ် ဒူၣ်အီၤန့ၣ်ပာ်အဆၢဖဲန့ၣ်န့ၣ် တချံတချံ, တလိၣ်သုဒူၣ်အီၤတတံၢ်ဘၣ် ပာ်ဟိအဆၢ ဘၣ်ဆၣ်သနာ်က့လၢတဝီတၢ်မဲာ်ညါဖဲန့ၣ်န့ၣ် ပာ်ဟိအဆၢဖဲန့ၣ်တဟိ, ပာ်ဟိအဆၢဖဲန့ၣ်မ့ၢ်လဲၣ်. ပှၤဒူဖိတဝီဖိမၤဝဲန့ၣ်ဒီးတဝီသးပှၢ် ဒီးဖးဘံၣ်ခိၣ်တဲလီၤဝဲန့ၣ်, ပှၤတၢ်ပျ့ၤလံ, ဖဲန့ၣ်ပှၤဒူၣ်တၢ်ခါန့ၣ်, တၢ်တဲဝဲဒၣ်မ့မ့ၢ်လၢဖးချိၣ်န့ၣ်န့ၣ်, ကဘၣ်ဟံးအမူဒါဘၣ်ဃးလၢရူးလီၤဝဲတၢ်အူတၢ်ပီလၢထူၣ်တခါန့ၣ်အလိၤနၤဧၢ, ထူၣ်ဝါတခါန့ၣ် အသုသ့ၣ်ကဘၣ်ဆးလီၤစံအ့ကွဲၢ် နမ့ၢ်လၢဖးဘံၣ်ခိၣ်ဒီး, ပှၤဒူၣ်ထီၣ်ဝဲဒၣ်လံ လၢပှၤဒူဖိတဝီဖိကျါန့ၣ်, ဟးဒူၣ်ဒီးဒူၣ်, ဒူၣ်ဒူၣ်တၢ်တဲဝဲကဘၣ်လၢမုၢ်ဘၣ်လီၤဖဲန့ၣ် 3 နၣ်ရံၣ်နၤ တၢ်ဝါတၢ်ဝါညါမးနၤဧၢ, တၢ်တမ့ၢ်လၢဒူၣ်ဝဲကဲဘူးတံၢ်ဟဲပာ်ဝဲအဆၢန့ၣ်တချံတချံန့ၣ်, နဒိဝဲဒ်သိးဒီးပှၤမၤထီကပိာ်ဘဲၣ်ကပိာ်တရၢန့ၣ်, ဒူၣ်ဝဲဝံၤန့ၣ် ဖးချိၣ်နာ်က့တၢ်ဝံၤယံာ်လီၤ. တဘျီန့ၣ်ဖးချိၣ်တဂၤ, ဖးဘံၣ်ခိၣ်တဂၤ, တဝီသးပှၢ်တဂၤ, ဖါတံၢ်မိၤဆိဖဲန့ၣ်ခံဂၤ, ပှၤဒူဖိတဝီဖိပိာ်တ့ၢ်ပိာ်ခွါလၢအဂၤန့ၣ် အိၣ်သၢဂၤလွံၢ်ဂၤ ပျဲလီၤသးခံတဖှဲၣ်န့ၣ်, အဝဲလဲၤထီၣ်ဝဲလၢတၢ်ချၢဃံတကပၤန့ၣ် လဲၤထီၣ်တၢ်ချၢဃံတကပၤန့ၣ်, ဖးချိၣ်န့ၣ်ရူးထီၣ်ဝဲတၢ်အူတၢ်ပီန့ၣ်, ကွဲးလီၤဝဲဒၣ်အ့ကွဲၢ်ဘၣ်ဃးလၢ နီၣ်က့လၢဝၣ်တရၢန့ၣ်အလိၤန့ၣ်, အဝဲရူးဒီးကွဲး ရူးဒီးကွဲး ရူးဒီးကွဲးန့ၣ် ပှၤ လွဲလွဲလွဲန့ၣ် ဝးတဝီ, ဝးတဝီဝံၤန့ၣ် ဟဲက့ၤလၢအကိာ်ပူၤတပၤ, ဟဲက့ၤလၢအကိာ်ပူၤတပၤန့ၣ် ပှၤရူးဒီးကွဲး ရူးဒီးကွဲး ရူးဒီးကွဲး ကွဲးလီၤကွဲးလီၤ တၢ်ကွဲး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 ဖဲန့ၣ် ပှၤ မ့ၢ်တဲလၢဖုၣ်န့ၣ် ကထီၣ်ဘးတခီနၣ်ရံၣ်ဒၣ်တၢ်ဝံၤ, တုၤလၢတၢ်ဝံၤန့ၣ် ကွၢ်ဒီးဂ့ၤဝဲန့ၣ်, ပှၤဒူဖိတဝီဖိန့ၣ် တူၢ်မးမးဒ်သိးလၢ တၢ်ပျံၤတၢ်ဖုးတၢ်သူၣ်ကနီၤသးကနီၤန့ၣ် အတၢ်လီၤမၢ်ယါမးနၤ, တူၢ်မးတၢ်လၢ တၢ်သူၣ်ဒူသးဒူန့ၣ် ဟဲဒူထီၣ်တစိၤက့ၤ, မတၤဒုမံၤ မတၤဒုမံၤ သုသ့ၣ်တသ့ၣ်ညါဘၣ်, ဘၣ်ဆၣ်သနာ်က့န့ၣ် သ့ၣ်ညါဝဲလၢ ဖးဘံၣ်ခိၣ်ဒီးဖးချိၣ်အိၣ်အဃိန့ၣ်ဒီး အသုသ့ၣ်တူၢ်ဘၣ်ဝဲလၢ အသးဆူၣ်တၢ်လီၤ, သ့ၣ်ညါတၢ်ပှဲၤန့ၣ်လီၤ. လၢန့ၣ်ခီနီတဘျီဧါ, ဖးချိၣ်ဒီးဖးဘံၣ်ခိၣ်န့ၣ် လီၤဆီလၢ ဖးချိၣ်န့ၣ် သူဝဲတၢ်အူတၢ်ပီလၢအကၠိလၢအဆူၣ်တခါ, ဒီးပှၤတပျ့ၤဝဲဒၣ်န့ၣ်တုၤလၢမုၢ်ဘၣ်လီၤနၤ, မုၢ်ဘၣ်လီၤဘျီန့ၣ် တဝီသးပှၢ်ဒီးပှၤဒူဖိတဝီဖိန့ၣ် ပှၤမၤအီၣ်ယုၢ်မၤအီယုၢ် ဖးဘံၣ်ခိၣ်ဖးချိၣ်မ့ၢ်ထံန့ၣ်ဃဲ ဃဲနၤ, တုၤလၢအမ့ၢ်အီၤထံဝံၤန့ၣ် ဝံထီၣ်ဝဲကျိဖိဝၣ်ဖိ တဘျီညါဖးဘံၣ်ခိၣ်တၢ်အံၤလီၤဝဲကျိချံပှၤသးလၢတၢ်အူတၢ်ပီလၢဖးန့ၢ်တဖျၢၣ်နၤ, ဘၣ်တဂ့ၤ ဘၣ်ဒုးလၢကီတကီနၤ, ဘၣ်ဆၣ်သနာ်က့တမ့ၢ်လၢဆူၣ်ကတၢၢ်ဒံးဘၣ်, ကမၤဖဲန့ၣ် level 2 ညါန့ၣ် အဝဲကျိချံပှၤသးသဟီၣ်မ့ၢ်အိၣ်တုၤဖဲ level 3 န့ၣ် အဝဲကမၤဝဲတုၤဖဲန့ၣ် အဝဲ level 2 ညါန့ၣ်မး နဘၣ်ဆဲးလံလါသးဒီးကီၢ်လီၤဝဲကျိာ်တစဲးဖိတမှဲဖိ နီၣ်အ့ကလ့စမီစမီဒီးအဝဲန့ၣ်, တဘျီန့ၣ် လဲၤထီၣ်လၢတဝီပှၤပာ်ဟိကျဲတတီၤနၤ, လဲၤဖဲန့ၣ် ကဘၣ်ဝဲကညီခဲလၢာ်ကက့နွံဂၤန့ၣ်, ပှၤ တုၤလၢလဲၤတဘျီန့ၣ် မ့မ့ၢ်လၢဖးချိၣ်န့ၣ် ဆ့ၣ်နီၤဂီၤက့ၣ်လီၤခီလံ, ဖဲန့ၣ်အကပိာ်ကပၤမဲာ်ညါန့ၣ်န့ၣ် သုသ့ၣ်တမၤကြဲဘၣ်, ပာ်ဟိဝဲတဘိလီၤ, ဘၣ်သးထံၣ်ဝဲမိၢ်ပှၢ်မ့ၢ်ဧါ တဘျီန့ၣ်န့ၣ် အမဲာ်ညါန့ၣ် ပှၤပာ်လီၤဝဲဒ်သိးလၢသံးဖိန့ၣ်တခွးခံခွး, မ့ၤဖိန့ၣ်တလိာ်ခံလိာ်, ပနဲဃီၤပှၤမၤတၢ်နၢမူနၢဆှီကနၤက့ၤလီၤ, ဒီးဃီၤသူဃီၤသးန့ၣ် ကတဲာ်ကတီၤဟဲမၤဝဲကနၤန့ၣ်, ပှၤတုၤလၢမုၢ်ဟါလီၤတုၤန့ၣ် ပှၤဒူဖိတဝီဖိတပျံၤတၢ်လၢၤဘၣ်နၤ သုသ့ၣ်န့ၣ် တူၢ်ဝဲဒ်သိးလၢတၢ်မိၤဆိဒုး အိၣ်ဒီးတၢ်အူတၢ်ပီဒီးသရၣ်ဒုး မၤတၢ်သ့တဘၢဘၢနညါဒုး နၢ်ဟူဘၣ်လၢအမံၤဒုးပှၤဖးန့ၢ်ဒုး ဘၣ်ဒီးမံၤဘၣ် မ့ၢ်တဲတအိၣ်တၢ်လီၤဘၣ်ဒီးမံၤဘၣ်. တဘျီန့ၣ် ဖးချိၣ်န့ၣ်ရူးထီၣ်ဝဲတၢ်အူတၢ်ပီနံၤနူ နံၤနူနံၤနူဖဲန့ၣ်တဘျီဖိလီၤနၤ. ဖဲန့ၣ်တၢ်ကပိာ်ကပၤလၢထူၣ်တရၢလၢအဝဲကွဲးလီၤဝဲန့ၣ် ပှၤတၢ်ကပီၤန့ၣ်လဲၤမးဘီ ဘီ ဘီ ဘီဝါ ဘီဝါနၤဧၢ. ပှၤဒူဖိတဝီဖိကွၢ်ဆူၣ်တၢ် ဟု မတၤဒုကပီၤလဲၣ် ပာ်မုၢ်ပှၢ် ပာ်မုၢ်ပှၢ် မတၤဒုကပီၤလဲၣ် ကွၢ်ကွၢ်. အသုသုကွၢ်ဖဲန့ၣ်တနီၤနီၤလၢအိၣ်ဘူးဒီးကရၢၢ်တရၢန့ၣ် နကွၢ်ဝဲန့ၣ်တၢ်ကပီၤမးဝါ ဘီ ဘီဝါဝါဘီဒီး ပှၤသုသ့ၣ်သ့ၣ်ညါဝဲဒုး ပှၤတရၢဒုးမၤဝဲတၢ်အူတၢ်ပီတၢ်ခီ ဆိကမိၣ်ဒုးကဘၣ်မ့ၢ်တၢ်အူတၢ်ပီတၢ်သွံကဖးတၢ်ခီ တဘျီဃိန့ၣ် လၢအယံၤန့ၣ် ကလံၤန့ၣ်ဟဲအူထီၣ်လံ. ကလံၤန့ၣ်ဟဲအူန့ၣ်သ့ၣ်လၢသီၣ်ညါရီၤရၤ ရီၤရၤနၤ ကလံၤန့ၣ်ဟဲအူဘၣ်ဆၣ်သနာ်က့န့ၣ် နမ့ၢ်ဘၣ်ဃးလၢသဝီတဖျၢၣ်ပူၤန့ၣ် သ့ၣ်လၢတဘ့ၣ်မးတဟူဘၣ်. အိၣ်လၢလၢသုသ့ၣ်န့ၣ် အိၣ်ဝဲဘူးဒီး တၢ်ထီၣ်နါတၢ်ခိၣ်ထီၣ်အဃိန့ၣ် သ့ၣ်ညါဘၣ်လီၤ. ခီ ခီဝဲန့ၣ် ဖးဘံၣ်ခိၣ်န့ၣ်ခီကွၢ်နၤ ပှၤမ့မ့ၢ်လၢပှၤဂုၤပှၤဂၤတရၢန့ၣ် ဆ့ၣ်နီၤခံတုၤလီၤဘၣ်နၤဧၢ ဒီးဆိခံန့ၣ် ဆၢဒီးကွၢ်တၢ်လ့တၢ်လ့လၢန့ၣ်န့ၣ် နဖးချိၣ်န့ၣ် အရူးထီၣ်ဝဲတၢ်အူတၢ်ပီထုကဖၣ်သးကမဲဒၣ်တဘ့ၣ်အဖိနၤ လၢ ပှၢ်လၢတၢ်မဲာ်ညါတကပၤန့ၣ် ပှၤသးပှၢ်ပၢၢ်ထီၣ်လၢပှၤသးပှၢ်ကလုာ်တခါနၤဧၢနၤ ဟဲသီၣ်ညါမး ယုၢ်ယုၢ်ယုၢ် ဟဲတဲဒၣ်သီၣ်နံၤနူနံၤနူဝ့ၢ်ဟဲကဒူးကဒ့ၣ်နၤနၤဧၢ ဟဲဘူးထီၣ် ဘူးထီၣ်ဘူးထီၣ်, တဘျီဖိဒၣ်တၢ်ပၢၢ်ထီၣ်လၢ ဖုသးပှၢ်တဂၤဒီး ဖုသးပှၢ်န့ၣ် ခိးသးဃ့ဆိဝါဟၢ ကလး, မဲာ်သးချံန့ၣ်အိၣ်ညါမးဂီၤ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 န့ၣ်, မဲာ်သးချံတကွီၢ်မူန့ၣ်, ဒီးကၠိန့ၣ်နၢမးလၢဘီၣ်သိၣ် အကၠိဒီဒီတဂၤညါန့ၣ်, မ့ၢ်ဘၣ်ဃးလၢ ပှၤအလိၤဒုးကွံလ့ဒီတဂၤတၢ်တဲဝဲ, တၢ်တမ့ၢ်တၢ်သးဃ့ဘၣ်တၢ်ဖီဘၣ်တမ့ၢ်ဘၣ် နကွံလ့ဝဲလၢအ့ကွဲးန့ၣ် ဒီဒီတဂၤန့ၣ်, ဟဲဝဲအတၢ်အုးလၢပှၤကျဲခီၣ်ထီၣ်ဝးလီၤဝဲလၢပှၤဒဲ ပှၤစံကွီၢ်ဖဲန့ၣ်တဘူၣ်ဒီး, အိၣ်လၢတၢ်ချၢဃ့ဒီးကိးပသူန့ၣ်ညါ, ဝဲ, သုဖိဒံဖိသၣ်တရၢန့ၣ်, ကအိၣ်လၢကလီၢ်ကကျဲသုဘၣ်ကိးမူသုမၤယၤတဘၢဘၢန့ၣ်ညါ, သုမ့ၢ်ပာ်လီၤသးလၢသုပံသုကျၢၤသုဘူၣ်န့ၣ် ဟဲထီၣ်လၢတၢ်ချၢဃ့တထံၣ် တကလူးတဖိဖးထီန့ၣ်သုထံၣ်, သုဘၣ်လီၤ ဒိကအိၣ်ဒူလၢအကိးန့ၣ်, ပှၤတဲဒီးတဲ တဲတဘ့ၣ်အဖိန့ၣ် ဖးချိၣ်ကၠီတၢ်မးလံ, ဖးချိၣ်ကွၢ်အီၤ, ဖးဘံၣ်ခိၣ်မဲာ်န့ၣ် တၢ်တဲအီၤကဲခွါ, ယကတဲတထံၣ်, ဒီးသကိးခွါဖဲန့ၣ်ခံဂၤန့ၣ် မ့ၢ်ဝံၤတဂၤဒီးဝံၤလီၤ, တဘျီန့ၣ်, ဖးချိၣ်ဂၢၢ်န့ၣ်, ကဲတၢ်တဲအီၤဖု, ထံဆးတဘျီညါန့ၣ်, နလိၣ်ထီၣ်နသးလၢနကစူးကစၢ်နီၢ်ကီၢ်လံမုၢ်နီၤ, ဟဲ, ဘှံးဘှါတဂ့ၤ, နကိးမူသုမၤယၤဘၣ်မတၤလီၤ, ကဆါလီၤတၢ်အူတၢ်ပီလၢပှၤတဝီတဖျၢၣ်ဃၢၤသုမၤလီၤမး, သုခံဂၤ, ဟဲဟဲဟဲထီၣ်တထံၣ်, သုလီၤမိၢ်သုပျံၤတၢ်ဒိကအိၣ်ဒူလၢအကိးကကွၢ်တၢ်မုာ်, ဖုသးပှၢ်တဲဘၣ်ဆၣ်သနာ်က့န့ၣ် နီၢ်ဖးချိၣ်န့ၣ်တဲမုာ်ဖိလီၤ, တၢ်တဲအီၤကဲဖုဧၢ, အအံၤန့ၣ် နီၢ်တချုးလၢတၢ်ခဲလၢာ်စဲၤခံလၢနဂီၢ်ဒံးဘၣ်န့ၣ်, ပီၢ်ယၢ်လီၤက့ၤနသး, နမ့ၢ်ဒၣ်သရၣ်တၢ်အူတၢ်ပီဖးဒိၣ်တဂၤညါ နဟးအါထီၣ်လၢခိပူၤပှၢ်ပူၤ, နပာ်လီၤနသးဒ်သိးဒီးဖုအသ့ၣ်ပတီၢ်န့ၣ်, နဃုတၢ်ဂ့ၤနဃုတၢ်ဝါ နလူၤတၢ်အူတၢ်ပီ, နမၤဒၣ်သူတရၢန့ၣ် နထံသူၣ်ထံသးတန့ၢ်လၢနဝံဒီးနါဒီး, အအံၤန့ၣ် ပကမၤစၢၤနၤ ဒီးတၢ်အူတၢ်ပီတၢ်အၢတၢ်သီလၢအိၣ်လၢနလိၤတရၢန့ၣ် ပကမၤလီၤမၢ်န့ၢ်နၤ, ဒီးတူၢ်လိာ်နသးတူၢ်ဃာ်လီၤနသး, အ့ကိလိာ်အ့ကိလိာ်လီၢ်လၢခံပူၤ, နသုဆီၣ်ဘှါဆီကလဲၤဆီတိတဲာ်ယၤတန့ၢ်ဘၣ်, နတၢ်ဂ့ၤတၢ်ဝါလၢအိၣ်ယၤဒီးယၤန့ၣ် နသကိဆူၣ်သဟီၣ်ဆူၣ်မး, နသုလီၢ်ကီမ့ၢ်ဧါ, နသုဆိကမိၣ်ယၤလၢပှၤဖိသၣ်ဟဲလီၤဘှါယၤလၢတကၢ်လိတန့ၢ်ဘၣ်နီၤ, ပှၤတဲဒီးတဲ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 လီၤဖးချိၣ်တဲတမ့ၢ်ဘၣ်, ဖုတမ့ၢ်လၢပလီၢ်ကီနတၢ်ကၠိတၢ်ကမီၤတမ့ၢ်ဘၣ်, ပဝဲပကစၢ်န့ၣ် ပကွၢ်လီၤပသးန့ၣ် ပှဲၤဘၣ်လံ, လၢပဘၣ်ယိၣ်ဒၣ်လၢနဂီၢ် နမၤတၢ်ဒဲးတိၢ်ဒဲးဘး နအီၣ်တုာ်အီၣ်ကလီၤပှၤကူပှၤကညီ, အခဲဒုးနတမ့ၢ်ပှၤကူပှၤကညီလၢၤဘၣ် နကဲထီၣ်ဘီၣ်သိၣ်ဝံဘီၣ်သိၣ်နၤလံ, အဃိန့ၣ်ပီၢ်ယၢ်လီၤက့ၤနသးတဆဲးခံဒံးဘၣ် တၢ်တဲအီၤဖု နတဘျီန့ၣ်ပှၤ ဖုသးပှၢ်န့ၣ် လံၤတကံနၤ, ပှၤတဘျီန့ၣ် ပှၤတဲဒီးတဲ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 ဒီးတဲတဲန့ၢ်ဘၣ်နၤ, ပှၤတဘ့ၣ်အဖိန့ၣ် ဖုသးပှၢ်န့ၣ် ပှၤပှ့ၤတၢ်ကိးပသူညါဝါ ယကအီၣ်တုာ်အီၣ်ကလီၤနသုဒီတဝီလီၤ, ယကအီၣ်တုာ်အီၣ်ကလီၤနသုခဲလၢာ်လီၤ, ဖုသးပှၢ်န့ၣ် ကိးပသူဝဲငွဲၣ်လူၤလံ, တဘ့ၣ်အဖိန့ၣ် ဖးဘံၣ်ခိၣ်န့ၣ် ပညိၣ်ဟီၣ်ကျိၤလံ, လၢဖးဘံၣ်ခိၣ်ပညိၣ်ဟီၣ်ကျိၤန့ၣ် ပှၤဘၣ်ဃးလၢသုသ့ၣ်တရၢန့ၣ်က့ ပှၤတဝီဖိတရၢန့ၣ် ပညိၣ်ဟီၣ်ကျိၤအံၤလီၤနၤဧၢ, နပညိၣ်ညါပညိၣ်န့ၣ် တဘ့ၣ်အဖိန့ၣ် ဖးဘံၣ်ခိၣ်န့ၣ် နတၢ်တဲအီၤကဲဖုဒ့ ခွါ တဲတန့ၢ်ဘၣ်ဆိ ပှၤသးပှၢ်ဘၣ်စံးလီၤ, ကဲတၢ်တဲအီၤနသုတရၢန့ၣ် တလိၣ်ပညိၣ်ကျိနီတဂၤဘၣ်, ကပညိၣ်တဂၤန့ၣ်ဘၣ်လီၤ, ပှၤပာ်လီၤက့ၤပှၤကျိနၤ, တဘျီန့ၣ် ဘီၣ်သိၣ်ဒုန့ၣ် ဝ့ၢ်သူၣ်ဂဲၤန့ၣ် ဟဲဃီၤ ဘီၣ်သိၣ်လဲၣ် ဖုသးပှၢ်န့ၣ် ပှၤသူၣ်ဂဲၤန့ၣ် မ့ၢ်တၢ်ရူးတၢ်စုတၢ်ခီၣ်န့ၣ် ပှၤကဟဲလီၤလၢစံကွီၢ်ပူၤ, ကဟဲလီၤလၢပှၤကရၢၢ်ပူၤန့ၣ် တၢ်သီၣ်ညါထူၣ်, ဖျီဖဲလီၢ်ခံဖဲန့ၣ် ခံကုသၢကုဝါဂၢၢ်ဒီးတၢ်သီၣ်ထူၣ်, တလီၤဆီဒီးပှၤယီၢ်သးန့ၣ်ပှၤယံၤဘၣ်, ဖးပျဲၢ်အရံးဖဲလီၢ်ခံဖဲန့ၣ် ခံကုသၢကုမၤတပျ့ၤ တပျ့ၤ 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 တဘ့ၣ်အဖိန့ၣ် ဖးဘံၣ်ခိၣ်ဆိကမိၣ် နပှၤသးပှၢ်န့ၣ်ကလံၤတကံဧါ, ဖးပျဲၢ်ပညိၣ်ဃီၤဝဲကျိန့ၣ် လိၤလိၤပှၤသးပှၢ်နၤ သးနၢပှၢ်ဒီးသးနၢပှၢ်န့ၣ်, တဘျီန့ၣ် ဖုသးပှၢ်န့ၣ် ဟဲဃီၤလၢကဟဲတခွ့ဃီၤန့ၣ်, ဖးဘံၣ်ခိၣ်ခွဲဃီၤဖဲန့ၣ်သးနၢပှၢ်န့ၣ် ကျိပအိၣ်ဒီးဖဲန့ၣ်တထံၣ်ဒံးနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်ဃီဝံၤန့ၣ်, ဖုသးပှၢ်ဂၤန့ၣ် ဘှ့ၣ်ကိးပသူရံးအီၤထီၣ်ကလၢချၢဃံဘၣ်န့ၣ်, နကိးပသူငွဲၣ်လူၢ်လံနၤဧၢ, ဝ့ၢ်ငွဲၣ်လူၢ်န့ၣ်, ဖးဘံၣ်ခိၣ်ဒုးပာ်တ့ၢ်လီၤဝဲကျိချံပှၤသးဃဲးဃဲးဒီး ဖးဘံၣ်ခိၣ်တ့ၢ်လီၤကျိချံတခီကွၢ်တခီ ဖုသးပှၢ်ဂၤငွဲၣ်လူၢ်လဲၤလိာ်ဒ်လဲၣ်, ကဘၣ်ရံးတကဲလံဒီး, ကမၤဝဲကလိၣ်ချံတဖျၢၣ်အံၤပှၤဒီးတၢ်အူတၢ်ပီဒုးအါအါ, မ့ၢ်ဖးဆူၣ်ညါန့ၣ် မ့ၢ်ဘၣ်ဃးဒ်သိးဒီးတၢ်ကလီကလးဒုး လွဲၢ်လံနၤ, အဝဲကွၢ်ဖုသးပှၢ်န့ၣ် ငွဲၣ်လူၢ်ငွဲၣ်လူၢ်တဘျီဖိန့ၣ်, ဖးဖုသးပှၢ်န့ၣ် ဂၢၢ်န့ၣ်မးဆိၣ်ထံဒ့, ဖးပျဲၢ်ကွၢ်နၤဟု သုဖိဒံဖိသၣ်ဘှံးမဲာ်နီၤ, နသုဆိကမိၣ်လီၤသုသးလၢ သုတၢ်အူတၢ်ပီအကၠိကနၢၤယၤန့ၣ် သုဖိသၣ်သုဒိၣ်တၢ်လၢ ကလီၢ်ခံဒံးဖုလံ. ကဲ, သုမ့ၢ်ပာ်လီၤသးလၢသုထံဆးန့ၣ် ဟဲထီၣ်လၢတၢ်ချၢဃံတဘျးဖိဝဲ, မ့တမ့ၢ်ဘၣ်န့ၣ် နသုဃဲၤလီၤက့ၤ နသုမၤတၢ်ခဲအံၤ ဖုကလဲၤလီၤအီၣ်တ့ၢ်အီၣ်ကလီၤပှၤညီဒီတဝီဒံး. ဖးဘ့ၣ်ခိၣ်ကွၢ်ဒီး နဖုသးပှၢ်ဂၤအံၤ ဖဲလဲၣ်နၤ, ပှၤမၤကဲတန့ၢ်ဘၣ်နၤဘၣ်ဒီးပှၤတဂၤဒုး ဘၣ်စးလၢဂံၢ်လၢဘါတပဲာ်အသိး. ဘၣ်တဘျီန့ၣ် ဖးဘ့ၣ်ခိၣ်ဒီးကလွဲထီၣ်, ဘျီန့ၣ် ဖးချိၣ်န့ၣ် ယူၤကွံာ်န့ၣ်နၤ ဟ့ၣ်တၢ်တကၠီ, မၤတဂ့ၤ မၤတဂ့ၤ, ဖုသးပှၢ်ဒုး နကနၣ်လၢဟဲဒုး နခးလၢကျိနံၤဝဲတဘၣ်နီတမံၤဒုး, အါတၢ်တဲအီၤကၠီဧၢ, မၤကလီကလးတဂ့ၤ, ဘၣ်ဒီးဖုသးပှၢ်ဒုး ပကဘၣ်မၤလၢခိၣ်နူာ်, ဟ့ၣ် တဘျီဃီန့ၣ် ဖုသးပှၢ်န့ၣ် ဃ့စ့ၢ်ကီးနၤဧၢ, ပှၤတၢ်တဲဖုသးပှၢ်နာ်က့ အကၠိဆူၣ်နာ်က့န့ၣ် ဆူၣ်လၢအလီၢ်က့ၤလီၤ. အဃိန့ၣ် ပှၤဘၣ်ဒီးပှၤမ့ၢ်လဲၤထီၣ်တဂၤဒုး ပှၤတၢ်ဘူၣ်ကအၢနၤဧၢ နပှၤတလဲၤထီၣ်ဘၣ်နၤ အဝဲကိးဒီးဃ့ဘူၣ်ဃ့ဘူၣ်ဒီးကိး, ပှၤခးလၢကျိန့ၣ် ပှၤခးတကါဘၣ်. ဖးဘ့ၣ်ခိၣ်ဒုးဒီးဖးချိၣ်ဒုးနီၤ ဒ်သိးလၢ အမျးကယၤလၢကတၢၢ်လၢမ့ၢ်ဘှီဝဲတဘျီဃီန့ၣ် မၤဝဲသ့နၤ. ဘၣ်ဆၣ်သနာ်က့န့ၣ် ပှၤသုသ့ၣ်ဒီသကိးခွါမ့ၢ်န့ၣ်ခံဂၤန့ၣ် မ့ၢ်တအိၣ်တၢ်ယဲန့ၣ် တဘၣ်သးစ့ဝဲတဘျီဃီဘၣ် ဘၣ်သးဂဲၤလိာ်ကွဲဝဲက့ၤနၤဧၢ နီၢ်ဘၣ်သးမၤထီၣ်ကဘၢကဝါက့ၤနၤ. ဖုသးပှၢ်န့ၣ် တဲတဲတဘျီဖိန့ၣ် သုတရၢန့ၣ် သုပျံၤတၢ်သ့သံကဲ, ကကမွါတထံၣ်. ဖုသးပှၢ်န့ၣ် ဘုလီၤတၢ်လၢအထၢၣ်ပူၤနၤ ဟဲဝံဒီးထၢၣ်ဖးပီၢ်တဘျီက့ၤ နဘုလီၤတၢ်လၢအထၢၣ်ပူၤန့ၣ်, ဝံၤဘျီန့ၣ် ကဝီၤထီၣ်ဝဲဖဲန့ၣ်တၢ်ဂီၤဖိန့ၣ် အိၣ်ဖဲန့ၣ်ခံမံၤသၢမံၤနၤ မ့ၢ်မတၤဒုမတၤဒုသ့ၣ်ညါဘၣ်. ဖးပျဲၢ်ရူလီၤဝဲတၢ်အူတၢ်ပီန့ၣ် စံးတနၢၤကစံးစံးနၢၤပနၢ်လၢဟံၣ်ဒသရၣ်ပှၤစးတၢ်နၢ်ပနၢ် အူတံၤတုၤနပိာ်သး အူတရံးအူတရၣ် အူနလံၤဘ့သဲးဖးခွါအူဖး အဝဲရူလီၤတၢ်အူတၢ်ပီစ့တံၢ်န့ၣ်လီၤ. အရူလၢဝံၤန့ၣ် ဖးပျဲၢ် ပှဲၤလီၤဝဲလၢ တၢ်ဖးဖီနၤ, ပှဲၤလီၤထီၣ်ဝဲလၢတၢ်ဖးဖီန့ၣ်န့ၣ် ပှဲၤ တၢ်တဲဝဲတၢ်ကဲထီၣ်ညါမးလၢ ဘျါနၤဧၢ, နဘျါတရၢန့ၣ် တမ့ၢ်ဒ်သိးလၢဘျါမုၢ်ဆ့ၣ်မုၢ်ဂီၤဘၣ်နၤဧၢ, ဘျါတရၢန့ၣ်တဘ့ၣ်တဘ့ၣ် နဲပှၤကညီနၤ, အတၢ်အိၣ်ဒီးအစုအခီၣ်တၢ်ကိးညါ ပှၤ ယူၤထီၣ်ညါမးန့ၣ် ဟဲယူၤတဲလၢတၢ်ဖးဖီန့ၣ် ယူၤတဲ သီၣ်ညါမးထၢ ဖျီလီၤခံဖဲန့ၣ်ခံကုသၢကု, ဟဲယူၤတဲလီၤဖဲန့ၣ်ထၢ ဖျီဖဲန့ၣ်လီၤခံခံကုသၢကု, ပှၤဟဲဝးလီၤဝဲတန့ၢ်ဘၣ်, နဟဲယူၤတဲဒီးယူၤတဲတဲဒီးတဲနၤ, ဖုသးပှၢ်န့ၣ်ကွၢ်တၢ်လၢ ဖးချိၣ်မဲာ်န့ၣ် ဖုလံ, နဆိကမိၣ်လီၤနသးလၢနမၤနတၢ်အူတၢ်ပီန့ၣ် နဆးလီၤစံဝီၤရၢ နဆိကမိၣ်နတၢ်ကတိၢ်ဆံလဲၣ်, နကလီၤဘှံးဒီးခီကၢ, ခိးကွၢ်ထံ, ဒီဒီနၤမုၢ်ဝါဖုဂဲၤကဲဖုဝဲ, နတဘျီန့ၣ် ဘျါရၢန့ၣ်တၢ်အိၣ်ညါမးဖဲန့ၣ် ဃုဘ့ၣ်နွံဘ့ၣ်န့ၣ်, ပှၤတပျ့ၤတပျ့ၤန့ၣ် ဖးဘံၣ်ခိၣ်ဒုးကနၣ်လိၤညါမး ကဲတၢ်တဲပှၤဖးတံၢ်သ့ၣ်ကၠီသ့ၣ် သုကွၢ်မၤပျုာ်ဃီ, ပှၤဘျါတရၢန့ၣ် ဟဲယူၤမ့ၢ်ဘူးန့ၣ် ခးလီၤတဲာ် တဘျီန့ၣ် အသုသ့ၣ်ပာ်ညိၣ်ဒီးဟဲကျိဖဲန့ၣ်ခံဂၤသၢဂၤန့ၣ် ဘျါရၢန့ၣ်ဟဲယူၤညါဖူဖူလၢဟဲယူၤဘူးကတုၤန့ၣ်, ပှၤဒူဖိတဝီဖိဖဲန့ၣ်ခံဂၤသၢဂၤသၢဂၤလွံၢ်ဂၤန့ၣ် ပာ်ညိၣ်ဒီးကျိဂီၢ်ဒီးခွဲးလီၤန့ၣ် ကျိပာ်အိၣ်ဒီးဖဲန့ၣ်ခံထံၣ်ခံထံၣ်သၢထံၣ်လွံၢ်ထံၣ်လံနၤဧၢ ဒီးတုၤလၢကျိပာ်အိၣ်ဒီးဖဲန့ၣ် ပှၤတၢ်သၢထံၣ်လွံၢ်ထံၣ်န့ၣ် ပှၤဘၣ်ဃးလၢဘျါဖးဒိၣ်ရၢလီၤတဲာ်ညါ ဖူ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  လီၤတဲာ်ဖဲန့ၣ် အိၣ်ညါမးသၢဘ့ၣ်လွံၢ်ဘ့ၣ်နၤ, ပှၤတထံၣ်တဘ့ၣ်က့လီၤ. တၢ်လၢနရၢတံၢ်လီၤဝဲကျိချံပှၤသးရၢန့ၣ်, ဖးဘံၣ်ခိၣ်မၤန့ၢ်လၢအဆူၣ်လဲၤလဲၤလီၤ. အိၣ်လီၤတဲာ်ဖဲန့ၣ် ငွဲၣ်လိၣ်ဖဲန့ၣ် တၢ်ချၢဃံဖဲန့ၣ် ကိးပသူသီၣ်ပာ် တဘျီဖဲန့ၣ် တသီၣ်ညါမးထူ ထူထူ သီၣ်ဖဲန့ၣ်လီၤမးနီၤ. ဝ့ၢ်အိၣ်တီၢ်ကဒီးဖဲန့ၣ်တဘ့ၣ်ခံဘ့ၣ်န့ၣ် ဟဲယူၤညါမးဟူန့ၣ် ဟဲယူၤဖူ တဲန့ၣ်ဖျိလီၤခံဖဲန့ၣ်ခံကုသၢကု နဟဲယူၤတဲန့ၣ်ဖျိလီၤခံဖဲန့ၣ်ခံကုသၢကုနၤ. တဘျီန့ၣ် တၢ်တဝီသးပှၢ်ဖဲန့ၣ်တဂၤ ဒီးဘၣ်ဃးလၢဖးဘံၣ်ခိၣ်န့ၣ်, တဘျီန့ၣ် သုသ့ၣ်ဖဲန့ၣ်ခံဂၤနာ်က့ ပညိၣ်ဒီးကျိယံာ်လီၤနၤဧၢ, ပှၤဒူဖိတဝီဖိလၢဂၤဒ်တပညိၣ်ဘၣ် ကွၢ်တၢ်ဖဲန့ၣ်အိၣ်တနီၤန့ၣ်, ပှၤတဝီသးပှၢ်ဒီးဖးဘံၣ်ခိၣ်ပညိၣ်ဒီးကျိန့ၣ် ဖးဘံၣ်ခိၣ်နာ်က့ မၤန့ၢ်ဝဲတဝီသးပှၢ်ကျိချံသ့ၣ်လၢာ်ကၠီလီၤတဲဝဲ မၤန့ၢ်ဝဲလၢတၢ်အူတၢ်ပီဘၣ်ဃးလၢလိာ်ချံန့ၣ်, တဘျီန့ၣ်ကဲဖးတံၢ်ဧၢ ခးတဘျီဃီ, လၢဘျါဖဲန့ၣ်ခံဘ့ၣ်န့ၣ် ဟဲကီးယူၤဘူးကီးတုၤန့ၣ်, အသုသ့ၣ်ခံန့ၣ်ခံဂၤပညိၣ်ဒီးကျိန့ၣ် ခွဲးလီၤန့ၣ် ကျိပအိၣ်ဒီးကဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ခံထံၣ်တဘျီဃီန့ၣ်, ဘၣ်ဃးလၢဘျါလၢကဟဲယူၤဝဲကတုၤဖဲန့ၣ်ခံဘ့ၣ်န့ၣ်လီၤတဲာ်ညါ ဖူဖူ, ဝ့ၢ်ကီၢ်ပာ်သူဝဲဖဲန့ၣ်တဘံၣ်အဖိဒီး နပိာ်န့ၣ်ညါမးထူထူဒီး တၢ်ဘှံး ဝ့ၢ်တဘျီန့ၣ် ဖုသးပှၢ်ဒဲညါဆူဖၠါ ဖၠါဖၠါနံၤဒီးညါဖၢ တဲဝဲဒၣ် ပှၤထံဆးထံဆး သုဒူသုသဝီတဖျၢၣ်သုဃူက့ၤ, ပှၤဖုလံၤ နသုခံဂၤဒုး ထံဆး, ပှၤဖုဒုးစးကွၢ်နသုလီၤ. ကဲ, တမံၤဂ့ၤတမံၤဂ့ၤဒၣ်ဝဲ, နသုခံဂၤခံဂၤဒုးသူၣ်ဖှံသးဖှံဘၣ်ကနီၤ, ကဲ, ခိးပှၤဖုဟဲဖုသးပ့ၤနီၣ်တၢ်တမံၤနၤ အဒိတက့ၢ် ဖုကက့ၤဒံး, ဖုသးပှၢ်န့ၣ်က့ၤက့ၤညါမးကိကိဟံးကဒၢလီၤ. မး နသုသ့ၣ်ကွၢ်လီၤမဲာ်, ဒီးဖျီတၢ်တဲအီၤလီၤ ပှၤ, ချုး, ဒီးဖုသးပှၢ်ဂၤ, က့ၤ, ဖးချိၣ်န့ၣ် တၢ်တဲအီၤပှၤ တၢ်တဲအီၤခွါဧၢ ဘံၣ်ခိၣ်, ဖုသးပှၢ်က့ၤန့ၣ် တမ့ၢ်လၢက့ၤလၢတဟဲလၢၤဘၣ်တမ့ၢ်ဘၣ် က့ၤဝဲန့ၣ်ကဟဲန့ၣ်, တဘျီညါဒုးသူၣ်လီၤလီၤကဖျါလီၤ, တၢ်တဲအီၤကဲဖါတံၢ်သ့ၣ် နကၠီသ့ၣ်ဧၢ, အခဲအံၤန့ၣ် သူၣ်ကလီၤလီၤကဖျါတၢ်လီၤ. သုတရၢန့ၣ် က့ၤဧိၤလၢသုဟံၣ်သုဃီကိးဂၤဒဲး, သုမ့ၢ်နၢ်ဟူကျိပိာ်ဝၤပိာ်, သုမ့ၢ်နၢ်ဟူတၢ်သီၣ်တၢ်သဲတၢ်လီၤတိၢ်လီၤဆီတမံၤတမံၤဂ့ၤန့ၣ်, မ့ၢ်ဘၣ်ဃးလၢသုဒၢးန့ၣ် လ့ၤတက့ၤသုတဘၣ်စံးလီၤတဂ့ၤ. သုနၢ်ဟူအက့ၤ, က့ၤတခီ, ပှၤဒူဖိတဝီဖိတရၢတဝီသးပှၢ်သ့ၣ်ညါဘၣ်နၤက့ၤလၢာ်ကၠီ နဖဲန့ၣ်အိၣ်တ့ၢ်ဒီး ဖးဘံၣ်ခိၣ်ဒီးဖးချိၣ်န့ၣ်, ပှၤတဘျီန့ၣ် ဖးဘံၣ်ခိၣ်ဒီးဖးချိၣ်နာ်က့န့ၣ် တၢ်ဖးချိၣ်န့ၣ်လုၢ်ထီၣ်ပာ်လီၤတၢ်ဝံၤလံ ဒ်သိးလၢကိးဖုသးပှၢ်န့ၣ်ကဟဲန့ၣ်, အဝဲပာ်က့ၤဘၣ်ဃးလၢမ့ၢ်မှံမုၢ်ဘှံးဒဲး တၢ်နၢမူနၢဆှီသ့ၣ်ညါဒီး ပာ်က့ၤလၢတၢ်ကပၤလၢာ်ကၠီ ဖးပျဲၢ်န့ၣ် တၢ်အံၤလီၤဝဲကျိချံပှာ်သးလၢ တၢ်အူတၢ်ပီလၢဆူၣ်ကတၢၢ်န့ၣ် ကဲဒၣ်ဒီးခွါဧၢ တဘျီညါဒုး ပမၤပီၢ်ယီၤပီၢ်ယီၤတသ့လၢၤဘၣ် ဖုသးပှၢ်ဒုး ပဂဲၤအီၤသ့ၣ်ညါဝဲလၢပအိၣ်ဒီးကၠိဆူၣ်ကမီၤဆူၣ်ယဲဒုး ကဘီဘၣ်က့ၤလီၤ. ဖးဘံၣ်ခိၣ်နာ်က့ တၢ်တဲအီၤမ့ၢ်ဘီဘီတထံၣ် ဖးပျဲၢ်တပျဲၢ်ဘ့ၣ်လီၤက့ၤ ထးအုးဒီးက့ၤကျိချံလိာ်ချံလၢသီ တၢ်အံၤလီၤက့ၤလၢလိာ်ချံပှၢ်ဟုတဖျၢၣ်န့ၣ် နတဘျီန့ၣ်န့ၣ် ပှၤတုၤလၢကတဲာ်ကတီၤထီၣ်သးဝံၤန့ၣ် ဖးချိၣ်န့ၣ်ထးအုးထီၣ်ဝဲဒီးတၢ်အူတၢ်ပီလၢထၢၣ်ပူၤတဘ့ၣ်န့ၣ်, ဖးချိၣ်ထးအုးထီၣ်ဝဲဒီးတၢ်အူတၢ်ပီတဘ့ၣ်န့ၣ် ဆီဝဲလၢကပၤဃဲ ဒီးဖးချိၣ်န့ၣ် ဖးဘံၣ်ခိၣ်န့ၣ် တၢ်တဲအီၤဖျဲၣ်ခွါ, နဲနဒီအိၣ် နတတဲပၠးလိာ်သးလဲၣ်, လ့ပဒီအိၣ်ကံဒီး ဒီဝဲတမ့ၢ်ဒီလိာ်ကွဲဘၣ် တၢ်တဲအီၤခွါ, ကဲဝဲဒီတၢ်အူတၢ်ပီမး, ဒီတၢ်အူတၢ်ပီကတၢ်အိၣ်က့ၤ မ့ၢ်အိၣ်ဒီးထုးထီၣ်သု, တဘျီနသုသ့ၣ်ထးအုးထီၣ်ဝဲလၢထၢၣ်ပူၤန့ၣ်, နဆီလီၤဝဲလၢယီၢ်ဒ့ဃဲ ပှၤခးချံထီၣ်သးလၢဘၣ်ဘၣ် ပြံထီၣ်ထဲလၢခံဘၣ်ဘၣ်န့ၣ်, ခီဝဲနၤ, ခီခီဖဲန့ၣ်တဘ့ၣ်အဖိန့ၣ်, ပှၤတဘျီညါဒုးတၢ်တဲဝဲဖဲန့ၣ်တၢ်ခိၣ်တၢ်ဃၢၤန့ၣ် ကၤလံၤန့ၣ်ဟဲအူညါမးအူန့ၣ် ဝ့ၢ်ကၤလံၤဟဲအူတကးဘၣ်န့ၣ်, ဘၣ်ဃးလၢမူကပိာ်န့ၣ် ပှ့ၤဒၣ်သူၣ်သီၣ်လီသီၣ်လံနၤဧၢ, ကြူကျါ, ပှ့ၤပှၤဒူဖိတဝီဖိပှၤတဘျီညါန့ၣ် နပှၤနၢ်ဟူဝဲလၢကလံၤဟဲသီၣ်ဂီၤဟဲကဲဘျီဒုး, ပှၤပျံၤထီၣ်တၢ်က့ၤနၤဧၢ, ဘၣ်ဆၣ်သနာ်က့န့ၣ် ပှၤကွၢ်စူၣ်ကွၢ်လ့ၣ်န့ၣ်, ဒီးသူၣ်လီၤလီဖျးဒီးကလံၤအူမးတဘၢဘၢညါ, ပအိၣ်ပတဝီပူၤအံၤ ပဒၢးလၢခိၣ်တဟူဘၣ် အိၣ်လီၤလၢတၢ်ချၢခံလဲၣ် ကွၢ်ပှၤလီၤကမၢကမၣ်က့ၤနၤဧၢ, တဘျီန့ၣ် အိၣ်ခိးဒၣ်ဖဲန့ၣ်တတီၤဖိန့ၣ်, လၢအယံၤန့ၣ်တၢ်ဟဲစံးတခါနၤဧၢ, ဟဲစံးညါမးကျူမူ, ကျူမူ, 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 ပှၤကွၢ်ဝဲထံထံန့ၣ် တၢ်ဟဲဘူးထီၣ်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  ပှၤသုသ့ၣ်န့ၣ်အိၣ်တၢ်လီၢ်ဒ်န့ၣ်, တၢ်အိၣ်ဝဲတတီၤဖဲန့ၣ်ကျဲမဲာ်ညါလဲၣ်, ဖဲန့ၣ်ကျဲတကွီၢ်ပူၤန့ၣ်, လၢတၢ်ဟဲစံးဘူးထီၣ်ထံၣ်တုၤကွၢ်ဖျါထံၣ်န့ၣ် ဝဲတၢ်ပာ်အၢထီၣ်လၢထိးမံၤပှၢ်သံတဒုနၤဧၢ, ထိးမံၤတဒုန့ၣ်ပှၤ မဲာ်တခွဲးတဒဲးမဲာ်သးချံဒုးဂီၤအု, ကလးနၤလိၤန့ၣ်ကပီၤညါမးဂီၤဂီၤ, ဂီၤဂီၤန့ၣ်, တဘျီန့ၣ်, ဖးချိၣ်န့ၣ်ကွၢ်ဒီးဖးဘံၣ်ခိၣ် ဝဲဒၣ်ဒီးခွါ, ဘၣ်ဒီးထိးမံၤဝံနါလၢတၢ်အူတၢ်ပီကၠိတဒုဒု, နကဘၣ်ကွၢ်ကျဲလီၤ. ဖးဘံၣ်ခိၣ်န့ၣ် ပညိၣ်ဃီၤဝဲကျိလံ ပညိၣ်ဃီၤဝဲတၢ်ပှၤစုဘျၢ, ပှၤမိၤဆိလီၢ်လံၤဒီး, ပညိၣ်ဝဲကျိန့ၣ် အတၢ်ဟဲန့ၣ်ဘူးထီၣ်ဘူးထီၣ် ပှၤတၢ်ဟဲန့ၣ်ဘူးကတုၤနၤ, လၢဘူးကတုၤန့ၣ်, နဖးဘံၣ်ခိၣ်ပညိၣ်တီတီခိၣ်သးခံဒီးခိၣ်သးခံန့ၣ် ဖးဘံၣ်ခိၣ်ခိးဝဲဃီန့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢဖးဘံၣ်ခိၣ်ကျိပအိၣ်ထီၣ်ထံဃီဝံၤန့ၣ်, ဘျါအံၤန့ၣ်ခုၣ်လံလိဝါကလၢ်ပာ်, အဘျီန့ၣ်ထီၣ်ဖးတၢ်အံၤဒ်န့ၣ် ဝ့ၢ်တခူၣ်လီၤမးခိၣ်သးခံမ့ၢ် ဘူးန့ၣ်ကိးပာ်သူဝဲလူၢ်ထံန့ၣ်, ကလုၢ်သီၣ်တလီၤဆီ ဒီးထီၣ်ဖိကလုၢ်ဘၣ် ဝ့ၢ်ကိးပာ်သူဒီးဆ့ဆိဝဲသးန့ၣ်တပျ့ၤ, တပျ့ၤတပျ့ၤဖဲန့ၣ် ဟီၣ်ခိၣ်န့ၣ်ခုၣ်လံလူဖဲန့ၣ်ပှၤ, နသုသ့ၣ်ပှၤမၤတကဲးလၢတထံၣ်ဒီးနီတမံၤလၢၤဘၣ်. မ့မ့ၢ်လၢဖးဘံၣ်ခိၣ်န့ၣ် ဖဲန့ၣ် ထီၣ်ကိးပသူဝဲအခါန့ၣ် အဝဲတံၢ်လီၤဂုာ်လီၤဝဲကျိချံပှၤသးလိၤချံစလံၤဖိဘျါအံၤမဲာ်ဖိကးပှၤန့ၣ်ဝ့ဂ့ၤန့ၣ် ဃဲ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 န့ၣ်တံၢ်လၢဝံၤန့ၣ် လၢတၢ်ကပၤထံးလၢတဝီနၢ်တပၤထံးပှၢ်လၢတၢ်မဲာ်ညါတကပၤန့ၣ် နဝဲပှၤကိးပသူဝဲသီၣ်ဖဲန့ၣ်တဂၤနၤဧၢ, ပှၤကိးပသူတဂၤဒီး ကလုၢ်ဒုးသီၣ်လီၤမးဒ်သိးလၢ တူၢ်ဘၣ်ဝဲတၢ်ဆူးတၢ်ဆါဖးဒိၣ်ညါနၤ, တဘျီန့ၣ်န့ၣ် ဖးဘံၣ်ခိၣ်ဒီးဖးချိၣ်န့ၣ်ကွၢ်လီၤမဲာ် နပာ်သးပှၢ်တဂၤအံၤ မုၢ်ကီၢ်ခီတဲမးပှၤလၢ ဒိကအိၣ်ဒူလၢကိၢ်တဘျီညါအံၤ ဖဲလဲၣ်နၤ ပျၢ်လီၤမနုၤဒ်လဲၣ်, ပှၤတဲဝဲကတၢၢ်န့ၣ် တၢ်ဟဲစံၣ်ကဒီးတမံၤနၤ ဟဲစံၣ်ယမါကျူ ကျူ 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 ဟဲစံၣ်ဘူးထီၣ်ဘူးထီၣ်ဝဲ သုသ့ၣ်ကွၢ်ဒီး အတၢ်ပာ်အၢၣ်ဒီးကဒီးလၢ ပနၢ်တဒုနၤ, လၢပနၢ်ဒုန့ၣ် ခိၣ်ပာ်အၢၣ်ဒီးတဘျီဃီဒု မ့ၢ်ဘၣ်ဃးလၢထီၣ်ဒုန့ၣ်န့ၣ် အတၢ်လီၤမၢ်နၤ, လီၤမၢ်လၢမဲာ်ညါတဘျီဖိန့ၣ် လၢဖျါဆံမဲာ်တလီၤမၢ်က့ၤလီၤ. နပနၢ်ဖးသူတဒုနၤ, အိၣ်ပနၢ်ဖးသူန့ၣ် ဟဲညါမးကျိမူကျိမူန့ၣ် တဘျီန့ၣ် ဖးဘံၣ်ခိၣ်ဒု ပှၤပညိၣ်ဃီၤကဒီးကျိလံဧဲ. ပှၤဖးန့ၣ်ဘၣ်ဃးလၢခးကျိတပၤဒု ခးမုာ်မုာ်ဒီးမုာ်ဆါဒီးမုာ်နၤကၠီဖဲလံလီၤ. အဖးပျဲၢ်ဆံးဝဲလံ, တၢ်စံၣ်န့ၣ်ဘူးထီၣ်ဘူးထီၣ်ဝ့ၢ်ဟဲစံၣ်န့ၣ်ဟီၣ်ခိၣ်န့ၣ် တၢ်ရူၤမၤသးနၤဧၢ, ပနၢ်ဖးသူတဒုန့ၣ်မဲာ်သးချံအိၣ်ဂီၢ်အု, ကျါနၤဒိးန့ၢ်ဝဲဒၣ် နပနၢ်မုၢ်ဆ့ၣ်မုၢ်ဂီၤသၢကသုနၤဧၢ, လၢဟဲစံၣ်ဝဲဘူးကတုၤန့ၣ်န့ၣ် ဖးဘံၣ်ခိၣ်ဆံးဃီၤဝဲလိၤလိၤဒီးမဲာ်ပာ်ခိၣ်န့ၣ် လိၤလံဧါလိၤလံထံၣ်န့ၣ်, ဖးဘံၣ်ခိၣ်ခိးဝဲဃီကျိကျိပာ်အိၣ်ဒီးကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်တထံၣ်ဃီန့ၣ်, ပှၤဘၣ်ဃးလၢပှၤပနၢ်ဖးသူမဲာ်သးချံဂီၤအု ကလးဒုန့ၣ် ပဝဲတၢ်ပခိၣ်ဆီၣ်ဆိလီၤဝဲသးဒီးဟီၣ်ခိၣ်လိၤန့ၣ် ဖူန့ၣ် ကိးပာ်သးဝဲဖဲန့ၣ်န့ၣ် လၢကလုၢ်ပှၢ်သံတထံၣ်ဝံၤန့ၣ် ပအိၣ်လီၤညါမးထီၣ် လီၤမၢ်ဝဲတဘျီဃီနၤ, နဖးဘံၣ်ခိၣ်ကွၢ်ဃီန့ၣ်နၤ, မၤသးဒ်လဲၣ်, နတၢ်လီၤနသးဒုးထံဒုး နတယာ်ဘၣ်ဝဲယၤဝဲန့ၣ် ကဘၣ်ဘၢဟံၣ်ဘၢဃီဒီးဃီ, အဝဲန့ၣ်တၢ်အံၤလီၤကဒီးကျိချံပှၤသး, ကွၢ်တၢ်တဘျီ, အမ့မ့ၢ်လၢဖုသးပှၢ်ဒုးသ့ၣ်ညါဝဲ, နပှၤဖဲန့ၣ်ခံဂၤဒုး ဖိသၣ်နာ်က့ဒုး ဆိကမိၣ်ဆံးတသ့ဘၣ်. တဘျီန့ၣ်ဖုသးပှၢ်န့ၣ်ပာ်လီၤဝဲသးလၢ ကကိးဝဲဒၣ်ဘၣ်ဃးလၢကယဲၢ်မ့ၢ်တၢ်ဝံတၢ်နါတဲပြဲၣ်ပီတဃာ်တၢ်မုာ်သူတၢ်မုာ်ဃၢ်န့ၣ် ကကိးလီၤဒ်န့ၣ် ကမၢဝဲတၢ်ဟဲဖှိၣ်ဒိၣ်တဘျီဃီနၤဧၢ, တဘျီန့ၣ်ဖးပျဲၢ်ဆိကမိၣ်ဝဲ နခးမ့ၢ်ကဲခးယဲၢ် တဘျီန့ၣ် ဖုသးပှၢ်န့ၣ်ဆ့ၣ်နီၤဂီၤက့ၤလီၤခီန့ၣ်, ရူဒီးဝဲတၢ်အူတၢ်ပီအနသရၣ်ယံၤတရံး စနဟပလ့က့တရံး စနရဝါလ အဝဲတၢ်မ့ၢ်ဘၣ်ဒီး, ရူဒီးဝဲတၢ်ထုကဖၣ်သးကမဲထီၣ်တၢ်နံၤနူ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 န့ၣ်, မ့ၢ်ဘၣ်ဃးဖဲန့ၣ်န့ၣ် တၢ်အၢတၢ်သီတၢ်ဝံတၢ်နါတၢ်ယူၢ်တၢ်ပျဲတဲပြဲၣ်ပီတဃာ်တၢ်မုာ်သူတၢ်မုာ်ဃၢ်တၢ်ယူၢ်တၢ်ကးပၢ နဟဲဖှိၣ်ဝဲဖဲန့ၣ်န့ၣ်, ဟဲညါမးဒီးပှၤကူပှၤကညီလၢအဝံအနါအိၣ်တနီၤ, တဲပြဲၣ်ဖိးလိာ်တၢ်ဝံတၢ်နါအိၣ်, ဟဲဖှိၣ်ဝဲဖဲန့ၣ်ဒီဖှဲးန့ၣ်, ဟဲန့ၣ်, ဖုသးပှၢ်တဲဝဲကဲ, ဖိသ့ၣ်လံၤသ့ၣ်, ပှၤဘၣ်ဃးလၢတဝီတဖျၢၣ်န့ၣ် လဲၤတီအီၣ်ဒီးန့ၢ်အကျဲမ့ၢ်န့ၣ်တထံၣ်န့ၣ်ဘၣ်လီၤ ကကဝၢ်လီၤတထံၣ်, တဘျီန့ၣ်မ့ၢ်တၢ်မုာ်သူတၢ်မုာ်ဃၢ်မ့ၢ်တဲပြဲၣ်မ့ၢ်ပီတဃာ်မ့ၢ်တၢ်ယူၢ်မ့ၢ်တၢ်ပျဲမ့ၢ်တၢ်ဝံမ့ၢ်တၢ်နါမ့ၢ်ဘၢ ဟဲထံၣ်န့ၣ်သီၣ်ညါမးဃီဃါ, ဃီဃါဒီးဟဲကအုညါမးတနီၤနီၤန့ၣ်, ဒ်သိးလၢပီတဃာ်ဒီးကအုညါမးအၢ, ပှၤ, ဟဲဒီးဟဲ, ဟဲတုၤလၢဟဲဘူးဒီးမဲာ်သးချံဖျါညါမးဂီၤဂီၤဂီၤ, ဖးဘံၣ်ခိၣ်ဒီးဖးချိၣ်ကွၢ်ဒီး မတၤရၢလဲၣ်, ပှၤသုသ့ၣ်တူၢ်ဘၣ်ဝဲလၢ တၢ်ဝံတၢ်နါကၠိနၤဧၢ, ပှၤတၢ်ဟဲဘူးထီၣ်ဘူးထီၣ်န့ၣ် ဖးဘံၣ်ခိၣ်ဒီးဖးချိၣ်ကွၢ်ဝဲ မ့ၢ်မ့ၢ်မ့ၢ် ဖုသးပှၢ်ဒီး နတၢ်, ပှၤဘၣ်တူၢ်ဘၣ်တၢ်ခီၣ်ဘၣ်တၢ် ပှၤတၢ်ဒဲးတိၢ်ဒဲးဘးဒိၣ်ဒီး ဘၣ်သးမၤလီၤကထၢဝဲ, တဘျီန့ၣ် မ့မ့ၢ်လၢဖးချိၣ်န့ၣ် ကွၢ်ဝဲဒၣ်ဖးဘံၣ်ခိၣ်မ့ၢ်တၢ်တဲအီၤဖဲလဲၣ်ခွါ, ပှၤတရၢဒုး ပကမၤဆူးမၤဆါအီၤတသ့ဘၣ်, ခီဖျိလၢပှၤမၢအီၤလီၤ, အအိၣ်ဒၣ်လၢအလီၢ်ကဲလီၤကဲ တၢ်တဲအီၤခွါဧၢ နကကအီၣ်ဒီးနၤကျဲထံ, ဖးဘံၣ်ခိၣ်တၢ်ဟ့ၣ်တၢ်တဲအီၤ ခွါ, နအီၣ်ဒီးန့ၢ်အကျဲဒုး, ပဒုးနၢၤလၢၤဝဲလဲၣ် ပဘၣ်ဒုး ပဒုးမ့ၢ်နၢၤနာ်က့ဘၣ်ဒုးတဲာ်သးတၢ်ဧၢ, တၢ်တဲအီၤခွါတမ့ၢ်ကန့ၣ်ဘၣ်, ကကအီၣ်န့ၢ်ကျဲမ့ၢ်ဝံၤန့ၣ် ယကဒုးနဲၣ်အီၤကျဲတၢ်ကပီၤ, ဒ်သိးလၢအသုသ့ၣ်ကက့ၤကဲလၢကျဲမုၢ်ကျဲခုၣ်အဂီၢ်န့ၣ်, ဒီးမ့ၢ်က့ၤတနီၤဒီးက့ၤ မ့ၢ်တက့ၤတနီၤဒီးပကစ့အီၤလီၤ, အဃိန့ၣ်ဒီး ပကမၤပှၤတထံၣ်, ဒီးခွါ ပှၤအိးထီၣ်ကျဲဘၣ်ဃးလၢ ကျဲခံကထၢတၢ်သံကျဲတၢ်မူကျဲနမၤဘၣ်ကၠီ, အလၤမၤတဘၣ်ကလဲၣ် တၢ်တဲအီၤခွါ, မၤဘၣ်ဝဲသု, နတကးလၢဖုအိၣ်မူလၢညါခါဘၣ်, နမ့ၢ်ကးဖုအိၣ်မူလၢညါခါဒီး နဖုန့ၣ်ကတဲပျးနၤလၢဃီ, တၢ်တဲခွါ, မ့ၢ်ကဲဒုး လၢခံတၢ်ခွဲးတၢ်ယာ်မ့ၢ်အိၣ်ဒုး နဘၣ်မၤလိယၤကသု, တၢ်တဲခွါ, နသူၣ်မ့ၢ်စွဲသးမ့ၢ်စွဲန့ၣ် ယမၤလိနၤသ့လီၤကဲ, ပျဲကဲပျဲကဲ ဖးဘံၣ်ခိၣ်ဂုာ်လၢဖးချိၣ်လီၢ်ခံန့ၣ်, အီဖးချိၣ်ထုကဖၣ်သးကမဲထီၣ်ဒၣ် ဒဲလီၤဝဲဟီၣ်ခိၣ်လိၤဖဲန့ၣ် ပူၤပူၤပူၤန့ၣ် သၢထံၣ်, ဝဲဒဲလီၤဝဲဟီၣ်ခိၣ်လိၤဖဲန့ၣ် သၢထံၣ်ပူၤန့ၣ် ဝဲရူးထီၣ်ဝဲတၢ်အူတၢ်ပီဖဲန့ၣ်တဘံၣ်အဖိနၤ, ဖဲန့ၣ်တၢ်မဲာ်ညါတဘူးတယံၤဒီး နဝဲဒၣ် ဘၣ်ဃးလၢတၢ်ချၢတကပၤမး တဘူးတယံၤဒီးစံကွၢ်န့ၣ်, ဟီၣ်ခိၣ်န့ၣ်ပိာ်ဖးဒီးညါရူးရူးရူး ပိာ်ဖးဒီးတဘံၣ်အဖိန့ၣ်, ပှၤကျဲန့ၣ်ဖျါထီၣ်မးဖဲန့ၣ်တဘိနၤ လီၤလၢ ဟီၣ်ခိၣ်လာ်တပီန့ၣ် ပှၤကပီၤတၢ်ကပြုၢ်ကပြီၤညါမး ဝဲဆံး လၢတလီၤဆီဒီးမုၢ်ဆါခီဘၣ်, တဘျီန့ၣ် ဖးချိၣ်န့ၣ်လဲၤဘူးဝဲလၢတၢ်မဲာ်ညါတတီၤန့ၣ်, ဝဲတဘျီန့ၣ် တၢ်ဝံတၢ်နါတရီန့ၣ် ဟဲတုၤလီၤဒုးပတုာ်မးရီ အသုသ့ၣ်ကွၢ်ဝဲဒၣ်ဟီၣ်ခိၣ်သဲးဖးတပူၤဘၣ်ဃးလၢ ကျဲဖျါထီၣ်တဘိန့ၣ် ကွၢ်ကၠိဝဲလၢ တၢ်မဲာ်ညါန့ၣ် အသုသ့ၣ်န့ၣ်ထံၣ်ဝဲလၢထိၣ်ကီၤလံၣ်ကီၤပှ့ၤ လီၤသယုၢ်သညိဒီးဆၣ်ဖိကီၢ်ဖိဒီးတၢ်သးသမူနၤဧၢ, အသုသ့ၣ်န့ၣ်ကွၢ်ထံမးတဒုတဒုတဂၤတဂၤန့ၣ်, ပှၤတဘျီန့ၣ်ဖးချိၣ်တဲအီၤ, ကဲ, တၢ်ဝံတၢ်နါတဲပြဲၣ်ပီၤတဂၤ တၢ်မုာ်သူတၢ်မုာ်ဃၢ်နသုခဲလၢာ်န့ၣ် နသုမ့ၢ်ဒၣ်တၢ်ဝံတၢ်နါပှၤသံဆူၣ်သံကၠီၤတၢ်အၢတၢ်သီလဲၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ယပျးနသုကျဲတဘိ, ကျဲတဘိအံၤန့ၣ် သုမ့ၢ်က့ၤတခီဒီးသုက့ၤအီၤ, သုမ့ၢ်တက့ၤတခီဒီးသုတၢ်ဘူၣ်ဒီးသုကစၢ်လီၤ. သုမ့ၢ်က့ၤန့ၣ် သုကအိၣ်မူက့ၤလၢအသီ သုကလိၣ်ထီၣ်က့ၤလၢအသီဘၣ်သ့ၣ်သ့ၣ်မး နီတကးဘၣ်မဲာ်ညါန့ၣ် သုတဘၣ်တူၢ်ဘၣ်တၢ်ဆူးတၢ်ဆါတၢ်နးတၢ်ဖှီၣ် သုဘၣ်အိၣ်လၢပစီၤကျါဃဲထံကျါလၢၤဘၣ်. သုကအိၣ်ဘၣ်လၢလီၢ်မုၢ်လီၢ်ခုၣ် သုကအီၣ်ဘၣ်ဒီးသုဆၣ်အီၤလၢအဝံၣ်. အဃိန့ၣ် ဘၣ်ဃးလၢဖုသးပှၢ်လၢအမၢလီၤသုတဂၤန့ၣ် တမ့ၢ်လၢပှၤဂ့ၤပှၤဝါဘၣ်. အကဲဝဲပှၤအၢပှၤသီပှၤဝံပှၤနါလီၤ. အခိၣ်တီဒီး ပတမိၣ်သးမၤလၢလၢကဒၢဘၣ်, ပမ့ၢ်မၤလၢကဒၢဒီး ပပျံၤတၢ်လၢတၢ်ဒဲးဘးကဃၢ, မၤဝဲဒုးတဘျီညါဒုး မၤဝဲတန့ၢ်ဘၣ်. မၢလီၤလၢသုန့ၣ်, မၢလီၤသုန့ၣ်နီ တချုးလၢတၢ်ပီၢ်ယၢ်စဲၤခံဒံးဘၣ်န့ၣ် ကဲ, ဃုထၢသုကျဲ, သုမ့ၢ်ဟဲဃီၤလၢပအိၣ်ဒုး ပကမၤနသုလီၤ. ဒီးသုမ့ၢ်ဃုထၢကျဲလၢန့ၣ်တဘိဒုး သုကက့ၤဘၣ်လၢလီၢ်မုၢ်လီၢ်ခုၣ်လီၤ. တၢ်ဝံတၢ်နါတဲပြဲၣ်ပီၤတကးကွၢ်လီၤမဲာ်ယၤကီယၤကီ အဘၣ်သးလိၣ်ထီၣ်လၢပှၤကညီဘၣ်သးကဲဝဲ အသုသ့ၣ်န့ၣ် ကဲလီၤဖဲန့ၣ် ဒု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 ကဲလီၤထံန့ၣ်လၢာ်ကျါ, တၢ်ဒု 20 30 အသ့ၣ်ညါဘၣ်, ကဲလီၤဖဲန့ၣ် ဟီၣ်ခိၣ်လာ်တတီၤန့ၣ်လီၤမၢ်လၢာ်ကၠီ နဖးဘံၣ်ခိၣ်ကွၢ်န့ၣ် ဝ့ၢ် လီၤကမၢကမၣ်, ပှၤ မ့မ့ၢ်လၢဖုသးပှၢ်န့ၣ် ပှၤတၢ်တကျါအံၤမၤထါထံ အ့ဟ့ အ့လီၤတူၢ်သံတရၢဒီးဖျဲၣ်, နကဲလၢတၢ်ဝံတၢ်နါအိၣ်ဒီးကၠိဒီးကမီၤဒီး, ပှၤဖိသၣ်ဖဲန့ၣ်ခံဂၤ အ့အ့ ဖိသၣ်ခံဂၤကပှံၢ်ထီၣ်တၢ်ဒိၣ်ဒိၣ်ကမၤတသ့ဘၣ်တဘျီန့ၣ် ဖုသးပှၢ်န့ၣ် ပှၤ အကစၢ်ဒုးလိၣ်ထီၣ်ဝဲသးလၢဘီၣ်သိၣ်ပှၢ်သံဘီၣ်သိၣ်ဖးဂီၤဒုးန့ၣ်တပျံၤတၢ်လၢၤဘၣ်, သံသံမူမူလၢထံကီၢ်ဒီးပှၤကလုာ်အဂီၢ် ပှၤ ဟဲစံၣ်ညါမး ကျူမူကျူမူတတဲအါတဲစှၤတၢ်လၢၤဘၣ်, ဟဲစံၣ်ဒီးဟဲစံၣ်, ဟဲစံၣ်ဟဲစံၣ်န့ၣ် ဖးဘံၣ်ခိၣ်ဒီးဖးချိၣ်ကွၢ်ဒီးပှ့ၤ, ဘီၣ်သိၣ်ဖးဒိၣ်ပၢၢ်ဒီးန့ၣ်ဒုး, ဘီၣ်သိၣ်ဒုးန့ၣ်လီၤမုၢ်, ပှၤဝဲကွၢ်တဘျီညါတၢ်ဒိၣ်မ့ၢ်ဒ်နီၢ်ဘၣ်လၢပှၤတဝီဖိတဲဝဲခါဒုး, ဘီၣ်သိၣ်တဒုန့ၣ်ဒိၣ်နာ်က့ တမ့ၢ်လၢဒိၣ်ယဲယဲ တဘျီညါဒိၣ်န့ၣ်အလီၢ်သၢစးန့ၣ် ဟဲစံၣ်ညါဘူးထီၣ်ဘူးထီၣ်ဘူးထီၣ်လၢဟဲစံၣ်ဘူးကါတၢ်န့ၣ် တဲတၢ်သီၣ်ညါမးထၢ ဖျိးဖဲလီၢ်ခံဖဲန့ၣ် ခံကုသၢကု, ဂီၤဒီးန့ၣ် ပှၤတဝီဝံၤတဝီ တဝီဝံၤတဝီ ပှၤ ဖးဘံၣ်ခိၣ်ကနၣ်ဝဲဒုး, နပှၤတဂၤဒုးတလိၣ်ညါလၢၤဘၣ် ကဲတၢ်တဲအီၤခွါ, ယကမၤလီၤဒီးတၢ်အူတၢ်ပီတဘ့ၣ်လၢ ဖုသးပှၢ်ဂၤကတဘၢဘၢညါ, မ့ၢ်မၤမၤ တဘျီန့ၣ် ဖးဘံၣ်ခိၣ်န့ၣ်န့ၣ် တၢ်အဝဲမၤသးလၢကဲလၢတၢ်ဝဲၢ်အဃိန့ၣ်ဒီး ကဘၣ်နုာ်တၢ်လၢညါဧဲ, မ့ၢ်တဲဝဲကန့ၣ်ဒီး ဖးချိၣ်နာ်က့နၢ်ဘူးလီၤ. တဘျီန့ၣ် ဖးဘံၣ်ခိၣ်န့ၣ် ဘ့ၣ်လီၤကျိဝးထၢၣ်မီၢ်န့ၣ် ကပၤန့ၣ်ဒီတဘ့ၣ်န့ၣ်, ဖးပျဲၢ်န့ၣ် ကိးပာ်သူဒီးလၢကလုၢ်ဖးဒိၣ်န့ၣ် ဝါဖု နမ့ၢ်ဘူးနၤန့ၣ် ပျဲကျဲကဲ ယကလဲၤထီၣ် ဘီၣ်သိၣ်န့ၣ် ပတုာ်ရီၤဒီး ဘီၣ်သိၣ်န့ၣ် ကွၢ်ထံဖးဘံၣ်ခိၣ်, တဘ့ၣ်အဖိဒီး, ဘီၣ်သိၣ်ဖးဂီၤဒ်န့ၣ် ဂုာ်လီၤခံဖဲန့ၣ် ခံကုသၢကုန့ၣ်, ဖးဘံၣ်ခိၣ်န့ၣ်ထွဲတၢ်ချၢခံန့ၣ်, တၢ်လၢဖးဘံၣ်ခိၣ်ထွဲတၢ်ချၢန့ၣ် ဘီၣ်သိၣ်န့ၣ် ဟဲက့ၤညါမး ကျိမိကျိမိကျိမိလၢကစံၣ်ဝါဖီဖးဘံၣ်ခိၣ်ဒီး, ဖးဘံၣ်ခိၣ်ညီဒီးညါမးတထံၣ်န့ၣ်, နလၢဘီၣ်သိၣ်န့ၣ်နပျိၢ်ခိၣ်န့ၣ် အဝဲညိဒီးန့ၣ် ဖျဲးတဖျဲးဒီး, ဖးချိၣ်ကွၢ်ဘၣ်တချုးဘၣ်နီၤ, အိၣ်ဖးပျဲၢ်ပာ်အၢထီၣ်လၢဘီၣ်သိၣ်ချၢဃံလၢဘီၣ်သိၣ်ပျိၤခိၣ်န့ၣ် ကၠီဒါဆူၣ်ဘၣ်ဘၣ်န့ၣ် ထးအုးဒီးဝဲဒီးတၢ်အူတၢ်ပီန့ၣ် ဆဲးလီၤညါမးဘီၣ်သိၣ်ကီၢ်ချၢဃံန့ၣ် ဆူၣ်ဆူၣ်ဆူၣ်န့ၣ်, အိၣ်ဆဲးဒီးဆဲး ဆဲးဆဲးန့ၣ် ဝ့ၢ်ဘီၣ်သိၣ်ဂဲၤပလုၢ်ဆ့ဆိကီးပာ်သူလီၤကလၢာ်လၢတဝီဒီတဖျၢၣ်အပူၤန့ၣ် နဂဲၤပလုၢ်ဒီးဂဲၤပလုၢ်န့ၣ်, ပှၤဖးဘံၣ်ခိၣ်တပျၢ်ဘၣ်နၤ, ဝ့ၢ်ပှၤဒူဖိတဝီဖိန့ၣ် တၢ်သီၣ်ကဒုကဒါအါလၢန့ၣ်, ပှၤအိၣ်လၢဟံၣ်လၢဃီန့ၣ် ပှၤကွၢ်စူၣ်တနီၤနီၤ ပှၤကွၢ်ဖျါနၤ, ဝ့ၢ်ပှၤကွၢ်ဒီးအံၤ မိၤဆိဖးဘံၣ်ခိၣ်ဂၤပာ်အၢၣ်လၢဘီၣ်သိၣ်ခိၣ်မး, ဘီၣ်သိၣ်ဒုးလီၤပျံၤတၢ်လံ, ဖးဘံၣ်ခိၣ်န့ၣ် ဆဲးဝဲခီဖျိလၢ ဒီးတၢ်အူတၢ်ပီတဘ့ၣ်န့ၣ်ဒုး အကၠိဝဲ, ဆဲးဖဲန့ၣ်ဖုသးပှၢ်တဘျီဖိဒီး ဖုသးပှၢ်န့ၣ်ဂ့ၤလီၤစၢ်ရီယၤ, ဘီၣ်သိၣ်န့ၣ်လီၤဃံၤညါမးဖဲန့ၣ် ဘီၣ်အိၣ်လၢလွံၢ်ခီခီန့ၣ်, ကသါညါမးကူၣ်န့ၣ်ကူၣ်န့ၣ်န့ၣ်, တဘျီဖိန့ၣ် အဝဲလိၣ်ထီၣ်က့ၤသးလၢပှၤကညီန့ၣ်, ဖု, ဖုလံ, နကဲမတၤမၠိလဲၣ်, နတၢ်ကၠိတၢ်ကမီၤဆူၣ်တၢ်လဲၣ်, ဖုတဲ, မၤဖုပှဲၤန့ၣ်ဘၣ်လံအသိး တၢ်တဲအီၤဖုပှဲၤန့ၣ်ဘၣ်ဝဲလဲၣ်, ပတဲနၤလၢခီၣ်ထံးခီၣ်ဘိခါဒုး, နတတူၢ်စိနီတကဲးဒီး, ဝဲဖုသးပှၢ်ဟဲကနၣ်လီၤသး, ယကသံခီလီၤလဲၣ်, တချုးလၢယသံဘၣ်ဒီး ယကအံးတဲာ်သးထံၣ်, ဖုသးပှၢ်န့ၣ် ဂၢၢ်ဒီးဝဲကပံာ်ကပၤဖဲန့ၣ်, လၢဖးဘံၣ်ခိၣ်န့ၣ်တထၢၣ်သးဘၣ်န့ၣ်, ဘၣ်လၢအဝဲတဲတၢ်ဘၣ်လၢပှၤဂၢၢ်န့ၣ် ကတထံၣ်ဝဲက့ၤဘၣ်သ့ တဲတၢ်ကကးတၢ်ကပၤတစိၤက့ၤ သ့ၣ်ညါမးနၤ ဖုသးပှၢ်န့ၣ် ဂၢၢ်န့ၣ် ဟဲကိးညါမးဘီန့ၣ်, ထၢၣ်ညါမးဖးဘံၣ်ခိၣ်န့ၣ် အိၣ်တၢ် ဖးဘံၣ်ခိၣ်ဖျီဖဲန့ၣ် ကျူမူကျူမူကျူမူနၤ, ကိးဒ်ဒ်, နတဘျုးထံလီၤညါမးကဒုဒုကဒုဒုနၤ, ပှၤဖးဘံၣ်ခိၣ်ကသံထီၣ်လံနၤဧၢ, ပှၤထၢၣ်ဘၣ်အီၤသဟီၣ်ဆူၣ်န့ၣ်, ဖုသးပှၢ်န့ၣ် တၢ်တဲဝဲသးပှၢ်လိၣ်ဒီးသးလၢပှၤကညီသးပှၢ်ခဲသိပျ့အိၣ်ဒ်န့ၣ်ဃံနာ်က့ဒုးအါအါ, ဒ်သိးနၢ်ပှၤတလိၣ်ထၢၣ်ဘၣ်, မ့ၢ်ထၢၣ်ဘၣ်ပှၤထံၣ်ဒုး, ပကိးပူၤကဲဒီးညါအံၤဘၢတၢ်ဃီ အဖးဘံၣ်ခိၣ်ဂၢၢ်ဒီးဖဲန့ၣ်တဘ့ၣ်အဖိန့ၣ်, အလိၤနာ်က့န့ၣ် ကသွံကဖးတၢ်ဟဲထီၣ်ညါမးသူသူသူနၤ, ဖးဘံၣ်ခိၣ်န့ၣ်, ဝဲတူၢ်ဘၣ်ဒ်သိးလၢ အလိၤအယီၢ်န့ၣ် ဖှံမဲာ်တခွ့ထံထံဒုး, ဖျီဖးယံၤကံ, မ့မ့ၢ်လၢဖးချိၣ်ဒီးပှၤဒူဖိတဝီဖိလၢပှၤကွၢ်စူၣ်ပှၤကွၢ်ဖျါတနီၤဧၢ, ပှၤကွၢ်ဘၣ်ထံထံန့ၣ် ဖျါလၢတၢ်အုးဖးဒိၣ်တဒုနၤ, အတၢ်အုးနာ်က့တပရဲတၢ်အုးယံၤဘၣ်, ဘၣ်ထီၣ်ထူၣ်ဒီး အဝဲ ဖုသးပှၢ်န့ၣ်ယလီၤ လၢလိၣ်ဒီးသးလၢဘီၣ်သိၣ်န့ၣ်, တဘ့ၣ်အဖိန့ၣ် ဝဲဖုသးပှၢ်န့ၣ် ကွၢ်လီၤဒုးထံၣ်လၢတၢ်အုးနၤ, ဘၣ်ထံထံနၤတၢ်ဖျါလၢတၢ်အုးဖးတၢ်ဒုန့ၣ်, တၢ်အုးဟးနူမးယါန့ၣ်သု, ဝဲ ဒီးခိၣ်သလုးခးသလုးမုၢ်နီၤလီၤနၤ, ဝဲတဘျီန့ၣ် ဖုသးပှၢ်န့ၣ် လိၣ်ဒီးသးလၢဘီၣ်သိၣ်န့ၣ် ကးဝဲဒီးဖးဘံၣ်ခိၣ်လံ, နကးဝဲဒီးကၢ ကၢ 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 ဖဲန့ၣ် ပှၤကဘၣ်လၢဂီၤခီ 2 နၣ်ရံၣ် 3 နၣ်ရံၣ်လၢန့ၣ် ဘၣ်လံမုၢ်ဘူးဝါထီၣ်လၢန့ၣ်လံ, တၢ်မ့ၢ်သးဘၣ်လၢဆီအိၣ် ဆီဒုတအိၣ်အိၣ်နီတဘ့ၣ်ဘၣ် ဆီပျံၤတၢ်လၢကၠီဒီး, ပှၤကနိဝဲန့ၣ် ဖုသးပှၢ်န့ၣ် ဘၣ်ဒီးတၢ်လၢန့ၣ်ဂၤပှၤဒိၣ်ထီၣ်သီဧၢ, နီၢ်ပှၤအိၣ်ဒီးကသံၣ်ကပၤညါန့ၣ်ဒုး နမၤတန့ၢ်ယဘၣ်နၤ ဖးပျဲၢ်သံကၢ်ချံဝဲဒၣ်ဖုသးပှၢ်န့ၣ် ကိးကၠီၤထံတကိးကၠီၤထံန့ၣ် ပှၤဖးဘံၣ်ခိၣ်ဘီ ဘီဘီဘီဝဲအခါဒီးအခါန့ၣ်, ယူတပှၢ်ဝဲတဘ့ၣ်အဃိန့ၣ် တၢ်သီၣ်ညါမး ခြါ, ဖုသးပှၢ်န့ၣ် ကိးပာ်သူညါ ဝ့ၢ်ခးလီၤကဲဖဲန့ၣ်တကပၤန့ၣ်, နကိးပာ်သူငွေလူန့ၣ်, ဖးဘံၣ်ခိၣ်ဂၢၢ်ဒီးထီၣ်ထုးန့ၣ် ထူတၢ်အံၤန့ၣ်မး ဖုသးပှၢ်န့ၣ် ဖူဖူန့ၣ်, အဖု, ဒီးနၤတဂၤန့ၣ်ဘၣ်အၢညါမးတဘၢဘၢန့ၣ်နၤ, နကဲတၢ်အၢတၢ်သီတၢ်ဝံတၢ်နါလံဒီး ပှၤပိာ်န့ၢ်နကျဲလၢအလိၤအဘျၢနတမၤ, ဝ့ၢ်ခွါ, မၤယကျိထံၣ် ပှၤတမၤလၢဒီလၢၤဘၣ်နၤဧၢ, အဝဲပှၤဟ့ၣ်ထီၣ်ကျိန့ၣ်, ဖးဘံၣ်ခိၣ်နံၣ်ဒီးဝဲကျိန့ၣ် လဲၤဂီၤညါမးဖျးဖျးဂီၢ်လီၤဝဲတတီၤ, ခဲန့ၣ်ဖုသးပှၢ်န့ၣ် ခိၣ်တိသးန့ၣ်, ဖုသးပှၢ်န့ၣ် တုၤလၢအဝဲလိၣ်ဒီးသးလၢပှၤကညီန့ၣ်, ဖုလံ, ခးဖုတဂ့ၤ, ဖုပျံၤလံ, ဖုတူၢ်စိလံ, ဖုကမၤလၢတၢ်ဂ့ၤတၢ်ဝါ, အအံၤနမၤတၢ်ဂ့ၤတၢ်ဝါသ့ဝဲလဲၣ်, ခဲခဲဃီနကမၤတၢ်ဂ့ၤတၢ်ဝါ တဘျီန့ၣ်, အဖးပျဲၢ်ဂီၢ်လၢဖဲန့ၣ် ဖုသးပှၢ်ခိၣ်ကဒိသးဝံၤန့ၣ်, ဖးဘံၣ်ခိၣ်ခွဲးလီၤထံၣ်န့ၣ် ကျိပာ်ဒီးဖဲန့ၣ်ထံၣ်လံနၤဧၢနၤ, ဒီးတုၤလၢကျိပာ်ဒီးဖဲန့ၣ်ထံၣ်ဃီဝံၤန့ၣ်, နပှၤဖုသးပှၢ်န့ၣ် ကိးပာ်သူဝဲဖဲန့ၣ်ချုးတထံၣ်န့ၣ်, ခိၣ်သးလီၤမုၢ်လီၤကရဲမုၢ်လီၤဒ်တၢ်တဲဝဲအသးကတၢၢ် ပှ့ၤတုၤလၢအသးကတၢၢ်န့ၣ် တၢ်တဲဝဲတဘျီန့ၣ် ဘၣ်ဃးလၢအလိၤလၢတၢ်ကသွံကဖးသ့ၣ်ညါမးနၤ တၢ်သူသူဝဲတရၢက့ၤ ဒ်သိးဒီးမ့ၣ်အူကလုၢ်န့ၣ်, နတၢ်ယူၤဒီးညါမးဖူ, ဖူဖူန့ၣ် ယူၤဒီးညါမးသူသူသူ နတၢ်ပှၤဒွဲၣ်ကပီၤဝဲဆိခံယဲန့ၣ်, ထံၣ်ဝဲလီၤဖးဘံၣ်ခိၣ်န့ၣ်, ဝဲတၢ်ယူၤဒီးယူၤလၢလၢန့ၣ်လီၤလၢလီၤမးနၤ တလီၤလီၤမးဘျီန့ၣ် ပှ့ၤဖုသးပှၢ်န့ၣ် တၢ်တဲဝဲအလိၤန့ၣ် တကွံလံနီတစဲးလၢၤဘၣ်နၤ ဖးဘံၣ်ခိၣ်ကွၢ်လီၤဝဲန့ၣ်, ဝဲခွါခွါခွါ, ဟဲလၢဘျး ဟဲလၢဘျး, ဖးချိၣ်လဲၤကွၢ်ဒီး မၤသးဒ်လီၤ ထံၣ်ဝဲလၢခီၣ်ထံးဃီဒီး ဖုသးပှၢ်ဝဲကွံလ့ဒီဂၤဒီး တဘျီညါညါမး ဝါသံတၢ အိၣ်ဒံးနၢ်ဃံဒၣ်ဘ့ၣ်န့ၣ်, ဖးဘံၣ်ခိၣ်ကွၢ်လီၤ နတဝါဘၣ်ဖုသးပှၢ်န့ၣ်, ကဲတၢ်ဒီးခွါ, တမံၤဂ့ၤတမံၤဂ့ၤ, အဝဲဒၣ်ပကကွၢ်တတုၤလၢမုၢ်ဝါလီၤ မုၢ်ဘူးကဝါန့ၣ်ဒီး, တၢ်အုးလၢမုၢ်မ့ၢ်ဝါလီၤဒီး ဖုသးပှၢ်ဒံးဘၣ်လဲၤခူၣ်လီၤဘၢဘၢက့ၤလီၤ. တဘျီန့ၣ် သုသ့ၣ်န့ၣ်ခီ ဖုသးပှၢ်န့ၣ်အကၠိၣ်န့ၣ်, အဖုသးပှၢ်န့ၣ် တၢ်တဲဝဲအိၣ်ညါမးဃ့ထးဒ့, ဘၣ်ဒီးနီၢ်ကီၢ်ကၢ်ဒုး ကလီၤတီၢ်ဖးယံာ်လံ. ခီဖျိအိၣ်ဒီးတၢ်အူတၢ်ပီအဃိ တၢ်အူတၢ်ပီထ့အီၤ, အကၠိထ့အီၤ, ဒီးတဘ့ၣ်အဖိန့ၣ်တုၤလၢမုၢ်ဝါဒီး လၢမုၢ်ဝါဒီးတၢ်အုးဒီးသုသ့ၣ်န့ၣ်အါ, ဆိကမိၣ်ဝဲကဂၢၢ်ဒီးကလဲၤလဲၣ်, ပှၤဒူဖိတဝီဖိတဝီသးပှၢ်ဟဲတုၤန့ၣ် ဝဲသီၣ်ညါမးပိလိပၢ်လၢ ဝဲဖိဒိၣ်, ဝဲ တၢ်မ့ၢ်နၤနခီၣ်ဒီးကျိပိာ်ဝးပိာ်ဘီၣ်သိၣ်ကီတၢ်ကဝဲၤကီဒီးကျီၢ်ဒီးပနၢ်ဒီးထီဒီးထိၣ်ဒီးဆီ ဝဲ ဒီးပှၤကိးပသူလီၤပတီၢ်ဒီးဘျီကဲထီၣ်လံဧါ. ကဲထီၣ်လံ, တၢ်တဲအီၤဖါတံၢ်သ့ၣ်, သုဟဲကွၢ်ဒံး, ပှၤမုၢ်လံၤမုၢ်ပှၢ်ဖိဒံဖိသၣ်ပှၤလဲၤကွၢ်ဒံး, တၢ်တဲအီၤဒီးဖျီၣ်ဖိဒိၣ်, ဒီးဖုသးပှၢ်အခီၣ်သးဃံဖျိညါမးတကိးအဘၣ်မတၤလီၤ, ဒီးခးကလီၤစဲး, ဖးဘံၣ်ခိၣ်နံၤဒီးကမူၣ်, ဖးဘံၣ်ခိၣ်တဲအီၤ, ဖုသးပှၢ်ဂ့ၤအနၢ်ပူၤနၢ်ထံးတအိၣ်ဝဲ တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, တၢ်ပှၤဘီၣ်တၢ်ပှၢ်ဂ့ၤဝဲခးဝဲလၢဒုး အခီၣ်သးဃံပှၤဘၣ်လၢကျိဒီး ဘၣ်ပိာ်ဘၣ်ပိာ် လၢသးတဆံးနၤ, အိၣ်ဒီးပှၤကူဒီးပှၤကညီန့ၣ် ပှၤဝံပှၤနါန့ၣ်, ဖိဒိၣ်, မၤဒ်လီၤအံၤ, အုးထီၣ်ဧါ, တၢ်တဲအီၤဖါတံၢ်ဧၢ, နသုကုၢ်ထီၣ်မ့ၢ်မုာ်ဒုးကိးညါနၤ, သုကုၢ်ထီၣ်မ့ၢ်တမုာ်ဆိကမိၣ်ကခူၣ်လီၤဒီး, အကုၢ်ထီၣ်မုာ်ဝဲသ့ၣ်, ကဲ, ဖိသ့ၣ်လံၤသ့ၣ်, လဲၤဃုကျီန့ၢ်သ့ၣ်မုၢ်ဃိဝဲမ့ၢ်ဝံၤန့ၣ်, ပကကအုးထီၣ်ဝဲဖုသးပှၢ်တဂၤဒံး, ပှၤထိၣ်ဃူထိၣ်ဖိးလီၤပှၤသး တနီၤနီၤန့ၣ်က့ၤယီၤဝဲသ့ၣ်မုၢ်ဃိဝဲလၢ အဒၢးဖးလၢ်ဝံၤန့ၣ် ဟဲပာ်ပိာ်နၤဖဲန့ၣ်တပူၤ, ပှၤမ့မ့ၢ်လၢတဝီပူၤန့ၣ်, နတဝီသးပှၢ်ဒီးပိာ်ကဲဝဲမ့ၣ်အူဖးဒိၣ်ဖဲန့ၣ်တပူၤလၢဒၢးခီၣ်ထံးဒီနၢ်ယံၤလီၤ. ပှၤဝံၤတဘျီန့ၣ်န့ၣ်, ဖုသးပှၢ်န့ၣ် ပှၤကအုးထီၣ်လံ, ပှၤကုၢ်ထီၣ်န့ၣ်ကဲထီၣ်ညါမျးမျးမျးနၤ ပှၤကအုးဒီးကုၢ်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 တုၤလၢမုၢ်ဟါနၤ, ဖုသးပှၢ်န့ၣ်ကဲထီၣ်ဝဲဟီၣ်ခိၣ်ကမူၣ်လၢ တုၤလၢပှၤကအုးထီၣ်ဝံၤန့ၣ် ဘၣ်ဃးလၢထၢၣ်မီၣ်မ့ၢ်တၢ်ဂ့ၤအတၢ်ဝါအိၣ်သ့ၣ်ညါမးနၤ ပာ်ဆှံလီၤလၢမုၢ်အူပူၤခဲလၢာ်န့ၣ် ဒီးတုၤလၢတၢ်စဲတၢ်လဲၤတဘျီန့ၣ်န့ၣ်, နပှၤပာ်သူၣ်ခုသးခု ပှၤစံးဘျုးစံးဖှိၣ်ဝဲဖးဘံၣ်ခိၣ်ဒီးဖးချိၣ်န့ၣ်, ပှၤစံးဘျုးစံးဖှိၣ်ဝံၤန့ၣ်, ဖးဘံၣ်ခိၣ်ဒီးဖးချိၣ်ကွၢ်တၢ်ယၤခီယၤခီ တၢ်တဲအီၤကဲဒီး မ့ၢ်ညါန့ၣ် တံၤသဝီသးပှၢ် ယကစးဒၣ်တၢ်တမံၤ, ကးသု, တၢ်တဲအီၤဖါတံၢ်, ဘၣ်ဃးလၢယဆးလီၤပာ်တၢ်အူတၢ်ပီအ့ကွဲးစံကွီၤတခါအံၤ သုလီၤကီ, သုမ့ၢ်လီၤကီခီဒီး ယကပာ်န့ၢ်သု, သုမ့ၢ်တလီၤကီဘၣ်ဒီး ပကဘၣ်ဃိလီၤက့ၤအီၤလီၤ. အံၤတၢ်တဲအီၤဖိဒိၣ်လီၤကီဝဲသု, နမ့ၢ်ပာ်န့ၢ်ပှၤဒုး, တၢ်တဲအီၤဖါတံၢ် နမ့ၢ်ပာ်ဒီးဂ့ၤကဒီးတမံၤက့ၤ, အဃိန့ၣ် အအိၣ်ဒၣ်တၢ်ဒုးတၢ်ထုတခါက့ၤ, တဝီလၢအဝဲ ပဒူၣ်လၢနသုတခါအံၤန့ၣ်, နသုတဘၣ်မၢဖိဒံဖိသၣ်ပှၤသူၣ်က့သးပှၢ်ထီၣ်ဘၣ်ခါဘၣ်, သုမ့ၢ်ခါဒုးလီၤမၢ်လီၤ အကၠိဒိၣ်လၢၤဘၣ်, သုမ့ၢ်ဘၣ်သးလဲၤလၢခုးလၢသံး ဟးတၢ်လီၢ်တၢ်ကျဲလၢအဂၤန့ၣ်, ကျဲတဘိလီၤ သုကဘၣ်ထွဲဒီး, သုမ့ၢ်တထွဲဒီးဖဲဘၣ် သုမ့ၢ်ခါ သုမ့ၢ်ယီၢ် သုမ့ၢ်ဝးလၢဖးလၢ်ဒီး, ဟးဂီၤလၢာ်ကၠီလီၤ. ဖိဒံဖိသၣ်သုကဘၣ်ကွၢ်ဟုၣ်အီၤ. တဘျီန့ၣ် ပှၤတဝီသးပှၢ်န့ၣ် တဲလီၤဝဲဒံးဖိဖိလံၤဃဲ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 ဒီး, တၢ်တဲအီၤဒီးသ့ၣ်ညါ တၢ်တဲအီၤ မ့ၢ်န့ၣ် တဝီသးပှၢ်ကွၢ်လၢနကတဲသု တုၤလၢတၢ်စဲတၢ်လဲၤဝဲဝံၤန့ၣ် အသုသ့ၣ်န့ၣ်ဟးဆှၣ်ဝဲဒၣ်ဧၢ, ဘၣ်ဃးလၢတဝီသးပှၢ်ဒီးပှၤဒူဖိတဝီဖိဒီး ဖးဘံၣ်ခိၣ်ဒီးဖးချိၣ်န့ၣ်, ဟးဆှၣ်ဆါန့ၣ် ပှၤလဲၤဝဲလၢမုၢ်ထီၣ်တပၤန့ၣ်, အိၣ်ဒီးကစၢၢ်ဖိဖဲန့ၣ်တဖျၢၣ် ကစၢၢ်တဖျၢၣ်န့ၣ်, နအိၣ်ဒီးဟီၣ်ခိၣ်ပူၤဖဲန့ၣ်တပူၤက့ၤ ဒ်သိးသ့ၣ်ဖးဒိၣ်အခါလၢ်ယါန့ၣ်မး, အလဲၤကွၢ်ဒီး နထံၣ်လၢတၢ်လီၢ်တၢ်ကျဲဖဲဂၤဒီးသ့ၣ်ညါဝဲလံ, ဖုသးပှၢ်ဂ့ၤအိၣ်ဝဲဖဲလီၤမုၢ်, ကွၢ်ဝဲတၢ်လီၢ်တၢ်ကျဲမ့ၢ်ဘံၣ်မ့ၢ်လီခီမ့ၢ်လီခီမ့ၢ်ဝါကဲသ့ၣ်ညါဘၣ်, အသုသ့ၣ်န့ၣ်ဒွဲၣ်အူမၤဟးဂီၤဝဲလၢာ်ကၠီ, ဒ်သိးလၢသဘံၣ်လီခီသုတၢ်တဲဝဲ, နတၢ်လီၢ်လံၤဖီဃာ်, ဃာ်တကဲလံ, တမ့ၢ်လၢပှၤကူပှၤကညီ အဂၤတမံၤန့ၣ်ကွၢ်ဝဲန့ၣ် ဝံအတၢ်အိၣ်မးဒီးတၢ်ဃံတၢ်ကွဲမ့ၢ်ပှၤကညီဃံဒီးအိၣ်က့ၤ, ဘၣ်ဃးလၢ ပှၤဒူဖိတဝီဖိလီၤမၢ်ရၢန့ၣ် အကူအကၤက့ၤ ပဲက့ၤသးဖဲန့ၣ်အိၣ်က့ၤ, ပှၤမၤဟံးဝဲပှၤဟံးက့ၤဝံၤန့ၣ်, နပှၤဒူဖိတဝီဖိလၢတဝီသးပှၢ်န့ၣ် ဘၣ်က့ၤမၤဂ့ၤမၤဝါန့ၣ်, ဒီးဖးဘံၣ်ခိၣ်ဒီးဖးချိၣ်န့ၣ်အိၣ်ဒီးဖဲန့ၣ်, ထီၣ်ဘးခဲလၢာ်ခဲဆ့န့ၣ်, ယဲၢ်သီနၤ ပှၤတုၤလၢယဲၢ်သီတသီန့ၣ်, ဖးဘံၣ်ခိၣ်ဒီးဖးချိၣ်န့ၣ်ကွၢ်လီၤမဲာ်, တၢ်တဲအီၤဘၣ်က့ၤလီၤ, တၢ်တဲအီၤဖါတံၢ်ဧၢ, ဒ်ဘၣ်ဒီးအံၤဒုး ပအိၣ်ဒီးသုထီၣ်ဘးယဲၢ်သီခဲဂီၤဒီး ပကဘၣ်က့ၤလီၤ. အဃိန့ၣ်, ပအိၣ်ဒီးသုဒုးပမၤလၢ ပမၤပူၤဖျဲးန့ၢ်သုဒုးသုဒါဝံၤလံ. ဒီးနသုအိၣ်တ့ၢ်လၢခံဒီး, တၢ်ကီတၢ်ခဲမ့ၢ်ဘၣ်သုဒီး, သုလဲၤကိးဝဲသ့လီၤ. ပှၤသ့ၣ်ညါဝဲလၢအသုသ့ၣ်ကခံန့ၣ် ပှၤဟဲဟ့ၣ်အီၤဒီးတၢ်အီၣ်ဒီးတၢ်အီဒီးအလုၢ်ဒီးအပှ့ၤန့ၣ် မုၢ်ဂၤသ့ၣ်ဖါတံၢ်သ့ၣ်, ပတမၤဘၣ် ပတမၤဘၣ်, ပမၤတၢ်ဘူၣ်တၢ်တီၢ်ခီလီၤလီၤ, ပမ့ၢ်ဟံးအီၤဒီးမၤလၢတၢ်အီၣ်တၢ်အီန့ၣ်ဘၣ်လီၤ. ပှၤဟ့ၣ်လီၤဟုဘ့ၣ်ဟုသးဒ်သိးဒီးတၢ်အီၣ်တၢ်အီန့ၣ် ဟံးန့ၣ် ဂၤစဲးဂၤစဲးလၢကက့ၤမံလၢကျဲတသီတသီဘျဲၣ်အဂီၢ်န့ၣ် တဝီသးပှၢ်ကၠီဖျဲးဖိဒိၣ်, ဘၣ်မၢဖါတံၢ်ဖိလံၤလဲၤဆှၢသုဧါ. အါ, တၢ်တဲအီၤဖါတံၢ်, တလိၣ်ဘၣ်တလိၣ်ဘၣ်, မၤအါထီၣ်နသုတၢ်ဖံးတၢ်မၤတဂ့ၤ, ပက့ၤသ့လၢပခီၣ်ခံခီန့ၣ်, တၢ်လီၢ်တတီၤလၢပဟဲမ့ၢ်ဘၣ်န့ၣ် ပက့ၤဘၣ်လီၤ. ပှၤစံးဘျုးစံးဖှိၣ်ဝံၤတဘျီန့ၣ်န့ၣ် နဖးဘံၣ်ခိၣ်ဒီးဖးကျိၣ်န့ၣ် ကွၢ်လီၤမဲာ်န့ၣ် နၢမူမူနၤ, တုၤလၢမုၢ်ဝါထီၣ်န့ၣ် မုၢ်ဟဲထီၣ်နီၢ်ကဘၣ်လၢအနၣ်ရံၣ် 10 လံ, တဘျီန့ၣ် အသုသ့ၣ်န့ၣ် ပှၤတဲဝဲပှၤဒူဖိတဝီဖိန့ၣ် ပကက့ၤလီၤ, နပတိၢ်လိာ်သးလၢခံ, သုမ့ၢ်ဘၣ်တၢ်ကီတၢ်ခဲန့ၣ် လဲၤကိးပှၤ. ဖးဘံၣ်ခိၣ်ဒီးဖးကျိၣ်န့ၣ် ထွဲထီၣ်ခီဒီး က့ၤဝဲဒၣ်လၢဒူအတဝီန့ၣ်လီၤ. အဃိနီၢ်ကဲနီၢ်ဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ်, ဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ်ကူ 14 ကူအံၤန့ၣ် နီၢ်ကတၢၢ်ဝဲဒၣ်ဖဲလံ. 14 ကူဒီး ပှၤမၤသးဒုးဖးန့ၢ်, ပှၤဖးန့ၢ်လီၤနၤဧၢ ကျိပိာ်ဝါပိာ်. အဃိဒီးပှၤလၢကနၣ်မ့ၢ်မုာ်ဒီး ကိးလါ subscribe ဟ့ၣ်ဂံၢ်ဘါစၢၤ, ဒီးပှၤလၢကနၣ်မ့ၢ်မုာ်ဖးဒီး comment ဖဲတၢ်ဖးလၢ်သ့လီၤ. ပှၤလၢကနၣ်မ့ၢ်မုာ် comment ဖဲတၢ်ဖးလၢ် ဘၣ်သးဆိၣ်သ့ၣ် ဆိၣ်ဒ်သိးဒီးပျုၤထွါယၤသ့ၣ် ပှၤကနၣ်မုာ်လီၤနၤဧၢ. ပှၤဒီပုၢ်ဒီဝဲၢ်လၢဟဲဟ့ၣ်ဂံၢ်ဘါယၤအိၣ်တဂၤခံဂၤနီၤ ပှၤဆိၣ်မုာ်တံၢ် တဲမုာ်တံၢ်လီၤနၤဧၢ, အဝဲန့ၣ်ကနၣ်ကဲထီၣ်တၢ်ဟ့ၣ်ဂံၢ်ဘါ. အဃိန့ၣ်ဒီး တမံၤဂ့ၤတမံၤဂ့ၤ, တကတီၢ်အံၤ ယတဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမိၢ်ဒီး ဝံသးစူၤလီၤ. ဝံသးစူၤလၢသူၣ်ဒီဖျၢၣ်သးဒီဖျၢၣ်, တၢ်မၤထါန့ၣ်ဒီး တမ့ၢ်လၢဆိးက့ဆါဘီတမ့ၢ်က့ဘၣ် တချုးတဒါဘၣ်. ယဟးလိာ်ကွဲလၢပှၢ်ပူၤ, ဟးလိာ်ကွဲလၢပှၢ်ပူၤ ဃုခးအီၤလံာ်လူၤနိဃဲအံၤလီၤနၤဧၢ. တဲတၢ်လၢပျၢၤမၤမၤ ပှၤကစၢ်ဘၣ်သးဃုခးအီၤလံာ်လူၤနိဃဲတဘျီတဘျီက့. အဃိန့ၣ်ဒီး မံတဘျဲဂဲၤတဘျဲစ့ၢ်ဘၣ်, တဲတၢ်လၢပျၢၤတချုးလၢက့ဘၣ်. အဃိန့ၣ် ဝံသးစူၤလၢသူၣ်ဒီဖျၢၣ်သးဒီဖျၢၣ်လီၤ. ယမ့ၢ်လီၤမၢ်ဒီး သုဘၣ်သ့ၣ်ညါလၢယလဲၤတၢ်က့ၤတၢ်တစိၤစိၤ တကးဒံးဘၣ်ဒီး ယဆိးက့မံနီၤလီၤ. နာ်က့ဒီး ယကမၤအါထီၣ်တၢ်ဆၢကတီၢ်လၢပှၤကနၣ်တၢ်ဖိအဂီၢ်, ယုၢ်ကျဲးစၢးတဘျီတခီၣ် ပတၢ်လီၤတူာ်လီၤကာ်အိၣ်လီၤ. ပကဲပှၤတဲပူဖိန့ၣ်, အဃိန့ၣ် ဝံသးစူၤ သုကနၢ်ပၢၢ်ဘၣ် ဒီးပတၢ်ဆၢကတီၢ်ဒီးမ့ၢ်ဒီးပှဲၤလီၤ. ဒီပုၢ်ဒီဝဲၢ်သ့ၣ် သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တမၤဘၣ်အီၤဘၣ်ဒိၣ်, အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဘၣ်နသုလၢမုၢ်တကတီၢ်နၣ်ရံၣ်န့ၣ်လီၤ. Thank you လီၤ.